ဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, တကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမးဒီးအဘျုးတၢ်ဆိၣ်ဂ့ၤသ့ၣ်တဖၣ်, တကးဒံးဘၣ်တနံၤညါအံၤ ဒ်အမ့ၢ်ဝဲမုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပဝဲတၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၤပူၤ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်သ့လၢအိၣ်ဒီးဝဲမုၢ်သ့ၣ်တဖၣ်န့ၣ် သးအိၣ်ဒီးမၤလၤကပီၤကစၢ်သးဘိယွၤအဃိ ပစံးဘျုးဘၣ်ဝဲမုၢ်သ့ၣ်ဒိၣ်နီၢ်မး, ဒီးကစၢ်သးဘိယွၤဘျုးတၢ်ဆိၣ်ဂ့ၤတတီၤအါန့ၣ် ကလီၤဘၣ်လၢမုၢ်သ့ၣ်အလိၤ, ဃုာ်ဒီးပခိၣ်ပနၢ်သ့ၣ်တဖၣ် လၢထူၣ်စုနဲၣ်ကျဲဝဲမုၢ်သ့ၣ် လၢဟ့ၣ်လီၤအသးလၢမုၢ်သ့ၣ်အဂီၢ်အဃိန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲဘူၣ်ထီၣ်ဘါထီၣ်သကိး, ဒီးတီလီၤသကိးတက့ၢ်. ချံးလီၤသကိးပခီၣ်လၢ ယွၤလၢအတ့လီၤပှၤအမဲာ်ညါတက့ၢ်. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီ ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် မုၢ်တဂီၤညါအံၤဒၣ်လဲာ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ် အဃိတၢ်ဘျုးလီၤ. ဒီးတကးဒံးဘၣ် ဒီတနံၤကျၢၤစ့ၢ်ကီး ပကလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် တနံၤညါအံၤဒ်အမ့ၢ် မုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပၢ်ဧၢ, ပစံးဘျုးနၤလၢသးဒီဖျၢၣ်, လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤ, ပကဘူၣ်ထီၣ်ဘါထီၣ်ဘၣ်နၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ဆၢကတီၢ်နၣ်ရံၣ်ခဲအံၤ, ကစၢ်အဖိမုၣ်ဖိခွါလၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, အဝဲသ့ၣ်တၢ်အိၣ်မူ တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဟ့ၣ်ဘၣ်အဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးကစၢ်သးမုၣ်စီဆှံမၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ သရၣ်ဒိၣ်လၢက့ၤကီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးအပူၤစ့ၢ်ကီး, အိၣ်ဒီးအီၤပၢၤအီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်သူၣ်ကံၢ်ကညး, ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ တမံၤဂ့ၤတမံၤဂ့ၤန့ၣ်, ကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. မုၢ်တဂီၤအံၤပတၢ်လုၢ် ကမ့ၢ်ဒၣ်ဝဲတၢ်လုၢ် ဆိးကဲၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤသးကညီၤမၤစၢၤပှၤ, အိၣ်ဒီးပှၤပၢၤပှၤဆှၢပှၤထူၣ်စုနဲၣ်ကျဲပှၤဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤပစံးဘျုးနၤ, ဒီးပဒိးအၢၣ်လီၤက့ၤပနၢ်ပဆၢကတီၢ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ် ထါအသီန့ၣ်မ့ၢ်ဝဲဒၣ် 340, ထါအသီန့ၣ် 340, ခဲလၢာ်ဟ့ၣ်ယဲလံ, အိၣ်ဝဲဒၣ်သၢဆၢ ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ်လိာ်သကိးပသး လၢကစၢ်သးဘိယွၤအကလုၢ်ကထါခံဆၢလီၤ. ဖဲ 1 ကရံၣ်သူး ဆၢဒိၣ် 4 ဆၢဖိ 9, 1 ကရံၣ်သူး ဆၢဒိၣ် 4 ဆၢဖိ 9, အဂ့ၢ်ဒ်အံၤ, ယဆိကမိၣ်လၢ ယွၤပာ်ဖျါ ပှၤတၢ်မၢဖိပဝဲဒၣ်အံၤ လၢပှၤအလီၢ်ခံကတၢၢ်, ဒ်ပှၤဒိးတၢ်စံၣ်ညီၣ်ဘၢသံအီၤအသိးလီၤ. အဂ့ၢ်ဒ်အံၤ, ပကဲလံလၢတၢ်ကွၢ်ကီအဂီၢ်လၢဟီၣ်ခိၣ်, ဒီးလၢကလုာ်, ဒီးလၢပှၤကညီသ့ၣ်တဖၣ်အမဲာ်ညါလီၤ. ခံဆၢတဆၢ, ဖဲ 2 ကရံၣ်သူး အဆၢဒိၣ် 3 ဆၢဖိ 2, 2 ကရံၣ်သူး အဆၢဒိၣ် 3 ဆၢဖိ 2, သုဝဲသ့ၣ်, သုမ့ၢ်ပလံာ်ကွဲးအသးလၢပသးအလိၤ, ဒီးပှၤကညီသ့ၣ်ညါဝဲ, ဒီးဖးဝဲခဲလၢာ်လီၤ. မုၢ်တဂီၤညါအံၤ, ပှၤလၢအခ့ၢ်ခီဟ့ၣ်နီၤပှၤ, ဟ့ၣ်ဂံၢ်ဟ့ၣ်ဘါပှၤလၢတၢ်လဲၤခီဖျိတၢ်အိၣ်သးန့ၣ်, မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်, ဒီးကစၢ်ယွၤပာ်မူဒံးပဝဲသ့ၣ်တဖၣ်အဃိဒီး, ပအိၣ်ဒံးဒီးတၢ်အခွဲးလၢပကအုၣ်ဘၣ်ပသးန့ၣ်လီၤ. ဒီးပဝဲသ့ၣ်တဖၣ်တုၤပပာ်လီၤဝဲဒၣ်တၢ်အုၣ်သးတၢ်ဘူၣ်တၢ်ဘါန့ၣ် အါတက့ၢ်ပဂုာ်ကျဲးစၢး ဃုဝဲဒၣ်ထဲအပျဲၢ်အဘီၣ်သ့ၣ်တဖၣ်လၢကအုၣ်အသး ဒီးပာ်ဖျါဝဲဒၣ် အန့ၣ်တၢ်ဂ့ၢ်လၢကစၢ်ယွၤဘါတၢ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်ယက့ၤဆိကမိၣ်ကွၢ်က့ၤ ပဝဲစ့ၢ်ကီးပမ့ၢ်ဒၣ်တၢ်အိၣ်ဖှိၣ်ဖိလီၤန့ၣ်, က့ၤကွၢ်က့ၤယမံၤအိၣ်လၢတၢ်အိၣ်ဖှိၣ်ဖိအီၤ, ယနာ်က့ယမ့ၢ်တၢ်အိၣ်ဖှိၣ်ဖိတဂၤလီၤန့ၣ် ယကဘၣ်အုၣ်အီၤယသး, ဒီးတနံၤအံၤသ့သ့ဘၣ်ဘၣ် မနာ်က့ဒီပြဲမးယပၢၢ်လိာ်သးဟဲ သရၣ်သရၣ်မုၣ်လၢဟဲလၢခၢၣ်စးသ့ၣ်တဖၣ် ယတမၢဘၣ်လၢတၢ်အုၣ်သးနီတဂၤဒံးဒီး ယမ့ၢ်မၢဒီး သတူၢ်ကလာ်ဘၣ်သ့ၣ်သ့ၣ်, ကကကဲထီၣ်ဒီးလၢပ pressure ပ့အီၤဘျီန့ၣ် အိၣ်ဒ်လဲၣ်ဒ်လဲၣ်ဂ့ၤ, တနံၤညါအံၤ ယကပာ်ဖျါထီၣ်က့ၤ, ဒီးယလဲၤလၢတၢ်လီၢ်တနီၤန့ၣ် ပဒီပုၢ်ဝဲၢ်တနီၤ တဲဝဲဒၣ် သရၣ်ဧၢဒီး ပအဲၣ်ဒိးနၢ်ဟူဒီးတၢ်အုၣ်သးတဘျီဘျီလၢ တၢ်လၢကစၢ်ယွၤမၤတၢ်အဃိန့ၣ် တနံၤညါယဆိကမိၣ် ကမ့ၢ်ဒၣ်တၢ်ဘၣ်စဲးဘၣ်တီလီၤ. ဒီးကမ့ၢ်ဒၣ်ကစၢ်ယွၤမၤန့ၢ် ယဆိကမိၣ်ဒၣ်ကမ့ၢ်ဒၣ်ပှၤကညီသးလီလီၤ. ဘၣ်ဆၣ်ယနာ်လၢခဲလၢာ်ဒ်ကမ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤ လၢအဂ့ၤန့ၢ်ဒံးတၢ်ဘၣ်စဲးဘၣ်တီ လၢဆၢကတီၢ်ခဲအံၤန့ၣ်လီၤ. ဒီးတဂီၤညါအံၤတချုးလၢ ယလဲၤဟ့ၣ်ခီဟ့ၣ်နီၤတၢ်လဲၤခီဖျိဒံးဘၣ်ဒီး ယထံၣ်ဘၣ်လၢပအိၣ်လၢလၢၢ်ဒိၣ်အခါန့ၣ် တနံၤဂီၤညါအံၤသ့သ့ဘၣ်ဘၣ် ယထံၣ်ဘၣ်ယသရၣ်မုၣ်ခံဂၤဟဲဘါတၢ်လၢကသိးကျါဘျီ, ယဆိကမိၣ်ယဂ့ၢ်ယကျိၤ ယတဲတၢ် သုတူၢ်လိာ်အီၤမ့ၢ်တန့ၢ်သုလၢသုကွၢ်အဝဲသ့ၣ်, ဘၣ်မနုၤလဲၣ် အဝဲသ့ၣ်သိၣ်လိပယၤခံဂၤလၢာ်လီၤ. ဒီးပှၤတဲတဂၤလၢသိၣ်လိဘၣ်ယၤန့ၣ် မ့ၢ်ဝဲဒၣ်ပသရၣ်မုၣ်မၤအ့ အဝဲဒၣ်ဟဲဘါယွၤမုၢ်ကယထံၣ်, နာ်က့ယဲအံၤသရၣ်မုၣ်န့ၣ်သိၣ်လိသးသိၣ်လိယၤလၢအမဲာ်ဆှးကွၢ်, မ့ၢ်ဝဲဒၣ်ပဖံသရၣ်မုၣ်သီရ့ၣ်လၢပစံးဒံးခါအဝဲသ့ၣ် ကွၢ်ပှၤလၢပစံးဒံးခါ အက့စ့ၢ်ကီးပသရၣ်မုၣ်လၢပသိးကျါဝဲဒၣ်လၢ မမခဲရလါအကပၤ အဝဲမ့ၢ်ယသရၣ်မုၣ် လၢသိၣ်လိဘၣ်စ့ၢ်ကီးယၤတဂၤ, အဝဲဒ်ယသရၣ်မုၣ်အဃိ မ့ၢ်ပှၤဂၤဒ်ယဒုးဆၢထၢၣ်အီၤ, ယသရၣ်မုၣ်ယမၢတဘူၣ်ဝဲနီၤ, ဒီးယသရၣ်မုၣ်လၢယဖိသၣ်အခါစိဒီး အဝဲဒၣ်သိၣ်လိဘၣ်ယၤ အက့အဝဲမ့ၢ်ကသံၣ်သရၣ်အကဒီးတဂၤ, ဒီးတဂီၤညါဟဲဘါသကိးတၢ်ဒီးယၤ သးခုလၢထံၣ်ဘၣ်သရၣ်မုၣ်စ့ၢ်ကီး, ပှၤခံဂၤတဂၤမ့ၢ်ဝဲဒၣ် ပသရၣ်မုၣ်မဲလၢမ့ၢ်ဝဲဒၣ် အဝဲဒၣ်ဆ့ၣ်နီၤလၢ အဝဲသ့ၣ်ခံဂၤဆ့ၣ်နီၤ ရှ့ၣ်နီၤဆ့ၣ်လီၤ, အန့ၣ်တဂၤစ့ၢ်ကီး မ့ၢ်ဝဲဒၣ် သိၣ်လိဘၣ်ပှၤ ဖဲပအိၣ်လၢလၢၢ်ဒိၣ်ခါအဃိန့ၣ် ပထံၣ်ဘၣ်ဝဲဒၣ်သရၣ်မုၣ်သ့ၣ်တဖၣ် သရၣ်မုၣ်ဒ်အဝဲဒၣ် တဲဝဲဒၣ် သးကပျးသးမဲာ်ချံနာ်က့လီၤ, ဖဲတၢ်ဆၢကတီၢ်ချုးဖိဟဲဘါယွၤအဃိသးခု, ဒီးယစံးဘျုးက့ၤအဝဲသ့ၣ်တဖၣ်, ယဆိကမိၣ်အဝဲသ့ၣ်ကစံးညံလၢပဃိဒိၣ်မးလီၤ, ပစံးဒံးအခါ, အခဲအံၤထံၣ်နာ်က့ ပှၤအစံးကညံဘၣ်လၢပဃိကွံာ်ဝဲဒၣ်အါဂၤစ့ၢ်ကီးန့ၣ်လီၤ. တဂီၤညါအံၤန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤဒီးမုၢ်က ပဝဲသ့ၣ်တဖၣ် မုၢ်ကဖဲပသရၣ်မုၣ်ဖးထီၣ်ဝဲဒၣ် လံာ်စီဆှံန့ၣ် တဲဝဲဒၣ် ပမ့ၢ်ဝဲဒၣ်ဒိတဲာ်ဂ့ၤလၢခံကတၢၢ်, အခီပညီလၢပလီၢ်ခံန့ၣ် ပှၤတအိၣ်လၢၤလၢကဘၣ်ကဲထီၣ်ဒိတဲာ်ဘၣ်. တနံၤအံၤကစၢ်ယွၤပာ်လီၤပှၤလၢပကဘၣ်ကဲထီၣ်ဒိတဲာ်လၢခံကတၢၢ်, လၢပှၤကွၢ်ပှၤ, လၢပှၤကွၢ် ဒီးပှၤထံၣ်ဝဲဒၣ်ခရံာ်, ဒ်န့ၣ်အသိး ပမ့ၢ်ကွၢ်ဖဲမူကၢၢ် သရၣ်မုၣ်ဖးထီၣ်လံာ်စီဆှံခံတီၤတတီၤန့ၣ်, သုဝဲသ့ၣ်အံၤ သုကဘၣ်မ့ၢ်လံာ်မဲာ်ဖျၢၣ် လၢပှၤဖးအီၤအဖျၢၣ်ရှဲတရှဲန့ၣ်လီၤ. အဃိန့ၣ် တနံၤညါအံၤ ဘၣ်ဃးဒီးလံာ်မဲာ်ဖျၢၣ်အဖျၢၣ်ရှဲတရှဲန့ၣ်, ယဲဒ်ယပြဿနာထီၣ်ပဝဲဒၣ် ဂ့ၤဂ့ၤကလဲာ် အဃိန့ၣ် ဒ်မ့ၢ်ဒၣ်တၢ်အုၣ်သးတၢ်လဲၤခီဖျိအသိး, အါတက့ၢ်ယကတဲဒၣ်တၢ်ဘၣ်ထွဲလၢဘၣ်ဃးဒီးတၢ်အုၣ်သးန့ၣ်လီၤ. ဖဲပဒီမါဝၤခံဂၤ ပဖျီပသးဝံၤဒီးပလဲၤဟးဝဲဒၣ် honeymoon လၢကီၢ်အီစထြ့လယါ ခီဖျိလၢကစၢ်ယွၤဆှၢပှၤလီၤ. ဒီးပလဲၤသးဝံၣ်တၢ်, လဲၤသးဝံၣ်တၢ်ဒီး ယမ့ၢ်ဟဲက့ၤန့ၣ် ယမါန့ၣ် အဝဲဒၣ်အမဲာ်တမုာ် ခီဖျိလၢ အဝဲဒၣ်အဟဲဘၢဆါ, ဒီးပဝဲန့ၣ် ပအတွေ့အကြုံဒီးတအိၣ်, ဒီးပတဖျီဘူးအီၤပသးနီတဘျီ, ဒီးနဖျီသးကနၣ်ကနၣ်လၢတမ့ၢ်အီၤကဂ့ၤဘၣ်, ဆိဒီးဖဲန့ၣ်ဘၣ်မလဲၣ်. ယလဲၤသးဝံၣ်တၢ် ယလဲၤသးဝံၣ်တၢ်တခါ ယဘၣ်ပာ်ယမဲာ်အနံၤကမှံကတၢၢ်လီၤ. ဘၣ်ဆၣ်ဖဲယဟဲက့ၤန့ၣ် ယမါန့ၣ် အမဲာ်တမုာ် ဒီးလဲၤ Brisbane တတီၤဝံၤတတီၤတုၤလၢ Sydney ဘျီန့ၣ် အဝဲတူၢ်ဝဲတကဲလၢာ် တူၢ်ဝဲတကဲလၢာ်ဘျီန့ၣ် တဲယဟဲဘၢဆါဒိၣ်မးလီၤ. ဒီးနကလဲၤပၠးလၢတၢ်ဆါဟံၣ်န့ၣ် တမ့ၢ်တၢ်အညီဘၣ်. အဃိန့ၣ် ယသ့ၣ်နီၣ်ထီၣ်က့ၤဒံး ဖဲတၢ်တဟါန့ၣ် ပဝဲသ့ၣ်တဖၣ် ပှၤလဲၤဆှၢပှၤ ဒီးတုၤလၢနီၢ်နံပှၤသိလ့ၣ် ဒီးပဒီမါဝၤခံဂၤပလဲၤ, ယဲယလဲၤယတကတိၤတၢ်ဒီးမတၤမၤဘၣ်. ဘၣ်မနုၤအဃိယတကတိၤတၢ်မတၤမၤလဲၣ်န့ၣ် ယဘၣ်လဲၤထံၣ်ဒီးကလၤဝါကသံၣ်သရၣ်မး, ဟဲဖၢစ့ၢ်ကီးကိးလၢ warm ဆါစ့ၢ်ကီးကမ့ၢ်ဖဲ, အိ ယလဲၤ စဉ်းစား ယဲဒၣ် လၢကျဲမ့ၢ်ယကဘၣ်တဲအီၤယမါဟဲဖၢဆါ, ဒီးယဘၣ်တဲအီၤဒ်လဲၣ်န့ၣ် ယ စဉ်းစား ယလဲၤတုၤလဲၤထံၣ်ကသံၣ်သရၣ် ကလၤသူနၤ, နၢ်ပၢၢ်ပယီၤကျိာ်တထံၣ်ထံၣ်, ကတိၤဝဲဘၣ်တဘီဘီ နာ်က့ဘၣ်တဲလၢကလၤဝါကျိာ်လီၤ. ယတဲတချုးနၤ ယကလၤဝါကျိာ်တဂီၤန့ၣ် မ့ၢ် ယဲယအၢၣ်လီၤယခိၣ်လီၤ အဝဲတဲယအၢၣ်လီၤခိၣ် နာ်က့ယနၢ်တပၢၢ်တၢ်ခဲလၢာ်, နာ်က့လီၤဖဲအဝဲဒၣ် စံးကွၢ်ဝဲဒၣ်ယမါဝံၤဒီး တဲဒၣ် နမါန့ၣ်မၤန့ၢ်ဒၣ် honeymoon DC, စီၤ honeymoon ဒ်ယနၢ်ပၢၢ် DC ဒ်ယသ့ၣ်ညါတၢ်ဆါလီၤ. အဃိန့ၣ် honeymoon DC ဆိဒီး ယတဲအီၤ သရၣ်ဧၢ, တၢ်လၢ honeymoon DC န့ၣ် အကသံၣ်ကသီတအိၣ်ဝဲ, အဘျီအဝဲနံၤထီၣ်ဝဲဒၣ်, တဲဝဲဒၣ် နမါန့ၣ်မၤန့ၢ်ဝဲဒၣ် ဟုးသးအီၤ, ဖဲန့ၣ်ဘျီမး မ့ၢ်တဲလိၤလိၤဒီးဝံၤလီၤ အဝဲလဲၤမၤ honeymoon DC ယဆိကမိၣ်လၢကသံၣ်, ယဆိကမိၣ်လၢတၢ်ဆါ, ဖဲန့ၣ်န့ၣ် အဝဲတဲယကကွဲးန့ၢ်နၤဒၣ် ယကကွဲးလီၤနၤလံာ် လၢနကဘၣ်ဒိအိၣ်နမါအါစ့ၢ်, အဝဲကွဲးလီၤပသ့ၣ်လံာ်တခါန့ၣ် ကဝီၤတခီ ကဝီၤအလဲၢ်န့ၣ်တစဲး, ဖဲန့ၣ်ကွဲးဒီး ယကွၢ်ကသံၣ်သရၣ်စုလီၢ်ခါန့ၣ် ယဖးတဘၣ်နီတဖျၢၣ်, ယသးယါမါသးမါ ယကွၢ်တဘၣ်နီတဖျၢၣ်, တဲဝဲဒၣ်နမ့ၢ်က့ၤတုၤလၢ pharmacy တခါခါန့ၣ် က့ၤပှ့ၤန့ၢ်နမါကသံၣ်, အဘျီယဲနာ်က့ ယဆိကမိၣ်ကီၢ်ပယီၤလီၤဒုး ဒီးပဟးဘူးထံအကီၢ်တဘျုးဘျီဒ် ယဆိကမိၣ်ထံဒ်တၢ်ကီတအိၣ်ဘၣ် ဖဲန့ၣ်ယလဲၤလၢ pharmacy ဖးဒိၣ်ဒီးခံကထြၢညါ, ယလဲၤဘျီယလဲၤဟ့ၣ်လီၤလံာ်ဖိတက့လၢကသံၣ်သရၣ်ဟ့ၣ်လီၤန့ၣ်, အဘျီအဝဲစးထီၣ်ကတိၤတၢ်ဒီးယၤ, ပှၤလၢအဆါတၢ်စးထီၣ်ကတိၤတၢ်ဒီးယၤ, ယဘၣ်အံၤလၢယနၢ်တပၢၢ်ရှဲရှဲအဃိသတး ယဒီပသ့ၣ်ယနၢ်, အဝဲကတိၤတၢ်အခးဆူၣ်ခးမွဲဒီဂၤလီၤတဂၤန့ၣ်, ကတိၤတၢ်ယနၢ်ဒီးအခးဆူၣ်ဒီးမးဘူၣ်ထီၣ်အသးဖးဒိၣ်ညါ ယနၢ်ကူၣ်ကွံဘၣ်, နာ်က့လီၤ, ကတိၤတၢ်ဝံၤကိးတမ့ၢ်န့ၣ်ဃၣ်ဃၣ်ညါကွၢ် ကတိၤတၢ်ယအၢၣ်လီၤယခိၣ် ကတိၤယအၢၣ်လီၤယခိၣ် ဘၣ်ဆၣ်ဖဲအကတိၤယနီၢ်ဆိ ယတနၢ်ပၢၢ်နီတဖျၢၣ်, တၢ်တခါအံၤဖးဃီညါ ယတဲဝံသးစူၤက့ၤတဲယၤဃၢဃၢဖိ, အဘျီအဝဲထးတဲကဒီးဝဲဒၣ်ဃၢဃၢဖိ, ဒီးတဲဝဲဒၣ် လီၤကမၢကမၣ်လီၤ ခံဘျီတဘျီဝံၤန့ၣ် ယနၢ်တပၢၢ်နီတဖျၢၣ် တၢ်ခါအံၤတၢ်ဖးဃီညါ ဖဲန့ၣ်ပှၤလၢအမီန့ၢ်အသိလ့ၣ်, အနီၢ်န့ၢ်အသိလ့ၣ်, တဘၣ်ဃ့ၢ်တဂ့ၤ ပအိၣ်လၢကစၢ်ယွၤအမဲာ်ညါအဃိ ကစၢ်ယွၤအဲၣ်ဒိးကတဲာ်ကတီၤတၢ်နီၤ, ယဲယတဲဒ်လဲၣ်န့ၣ် ယတၢ်အုၣ်သးန့ၣ် ကဲထီၣ်တၢ်စံၣ်တဲၤတဲလီၤလၢာ်စီလံ, ယတဲ ဟီၣ်ခိၣ်မ့ၢ်ဟူလၢတၢ်ဘါယွၤကၠိပူၤ ယဲယတဃ့ၢ်ဘၣ်, ဘၣ်မနုၤလဲၣ်ဆိ ကလၤသုသ့ၣ်တဖၣ်ဟီၣ်ခိၣ်ဟူးမး, အဝဲသ့ၣ်တဖၣ်တဃ့ၢ်နီတဂၤ တဲပကဘၣ်သံဒၣ်တဘျီလီၤ. အဃိန့ၣ် မ့ၢ်သံလၢကစၢ်ယွၤအဂၢၤပူၤန့ၣ်ဂ့ၤန့ၢ်ဒံး, နလဲၤအိၣ်လၢတၢ်ချၢ နအိၣ်တၢ်ချၢန့ၣ် မုၢ်တနံၤနဘၣ်သံအဃိန့ၣ်, အဃိကမ့ၢ်ကစၢ်ဟဲပာ်ဒီးလၢတၢ်မဲာ်ညါဒ်သိး ယကဘၣ်ထဲဂၤသုဒ်သိးသုသုတဃ့ၢ်အီၤနီၤ, ဆိုတော့ ယတၢ်အုၣ်သးန့ၣ် ဟီၣ်ခိၣ်ဟူးဘျီ အတၢ်ရဲၣ်ရှဲလွဲဟဲက့ၤယၤဒီးလံတဘၣ်ဒီး ဖဲန့ၣ်န့ၣ် အတံၤတဂၤန့ၣ်တဲဝဲဒၣ်ဒ်လဲၣ်, တဲဝဲဒၣ်ဒ်အံၤ, တဲဝဲဒၣ် သရၣ်ဧၢ အဆင်ပြေလား, ဖဲန့ၣ်ဘျီယတဲတံၤဧၢ ယတၢ်အဆင်တပြေဘၣ်, ယတနၢ်ပၢၢ်ဘၣ်, ဖဲန့ၣ်ဘျီအဝဲဟဲဘျီပကနၣ်သကိးခံဂၤ, ပကနၣ်သကိးခံဂၤန့ၣ် ကလၤဝါတဂၤကတိၤတၢ်, ကလၤဝါတဂၤကတိၤတၢ်ဒီး ဖဲန့ၣ်ပဒိကနၣ်ခံဂၤလၢာ်ဘၣ်, ဘျီယဲအံၤဒ်ယသးလၢာ်လံ ဘၣ်မနုၤအဃိလဲၣ် အဝဲပာ်လံစရီ. ဖဲန့ၣ်ယတဲအတံၤ နနၢ်ပၢၢ်ဧါ, တဲဘျီတဲ သရၣ်ဧၢ အတဲတၢ်န့ၣ် ယနၢ်ပၢၢ်ခဲလၢာ်လီၤ. ဘၣ်ဆၣ်အတဲတၢ်မနုၤလဲၣ် ယတသ့ၣ်ညါနီတဖျၢၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တနံၤညါအံၤခရံာ်ဖိ ဒ်ယၤ ဒ်နၤလၢအဆ့ၣ်နီၤဖံ မ့ၢ်ပှၤကွၢ်ပှၤ ပှၤကွၢ်ပှၤမ့ၢ်လံာ်မဲာ်ဖျၢၣ်ဖျါကစီဒီဧါ, ရှဲကစီဒီဧါ, မ့ၢ်တၢ်တခါလၢတနံၤညါအံၤ ယအဲၣ်ဒိးအုၣ်ယသး လၢတၢ်ဂ့ၢ်ဖိသၢခါ လၢတၢ်အိၣ်မူလၢယလဲၤခီဖျိကဘၣ် ဒီးတၢ်လၢဘၣ်ပာ်သူၣ်ပာ်သးက့ၤန့ၣ်လီၤ. တၢ်ဂ့ၢ်တၢတခါန့ၣ် ကဲထီၣ်ဒိတဲာ် ခီဖျိတၢ်စံးတၢ်ကတိၤမုာ်မုာ်, ကဲထီၣ်ဒိတဲာ် ခီဖျိတၢ်စံးတၢ်ကတိၤမုာ်မုာ်. တနံၤညါအံၤ တၢ်အိၣ်မူလၢယပီၢ်ယၢ်လီၤက့ၤယသးတုၤအခံထံၣ်, ဒီးယသးတမုာ်ဝဲဒၣ်အိၣ်ဝဲဒၣ်အါမံၤအကျါန့ၣ် မ့ၢ်ဒၣ်လၢယတၢ်စံးတၢ်ကတိၤလီၤ. ဘၣ်သ့ၣ်သ့ၣ်သုကဆိကမိၣ်အိၣ် အဲၣ်လီၤလးတဂၤန့ၣ် အမဲာ်ပြုံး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 အဃိန့ၣ် ကတိၤတၢ်တဆါဘၣ်န့ၣ်, ဘၣ်ဆၣ်ယမိၢ်န့ၣ် လၢယဆံးဒံးတဂၤ ရဲၣ်ခီၣ်မဲာ်အတၢ်ကတိၤတခါ တဲအဲၣ်လီၤလးဧၢ, နဲနကတိၤတၢ်တမုာ်ဘၣ်. အဃိန့ၣ် တနံၤညါအံၤ ယဲစ့ၢ်ကီးန့ၣ် မ့ၢ်တၢ်လၢယအဲၣ်ဒိးပာ်ဖျါထီၣ်က့ၤယတၢ်မ့ၢ်တၢ် ဖဲယဟဲက့ၤမၤတၢ်ဖဲသီသီ ပသးစၢ်တနီၤနီၤဘၣ်သ့ၣ်သ့ၣ် ကအိၣ်ဒံး မၤဒံးတၢ်အဖၢမုၢ်လီၤ. ဖဲန့ၣ်န့ၣ် ယဲန့ၣ်အါတက့ၢ်ယမ့ၢ်မၤတၢ်န့ၣ် ယအဲၣ်ဒိးကၠီၣ်န့ၢ်အဝဲသ့ၣ်တၢ်သူၣ်သးဆၢ, ယကွဲးန့ၢ်အီၤ, ဒီးတကးဒံးဘၣ် ယတ့န့ၢ်အီၤ notes ယဟးကိး, ဒီးယဟဲသၢမ့ၢ်သးဝံၣ်တၢ် ဖဲန့ၣ်ယသ့ၣ်နီၣ်ဒံး ယကၠီၣ်န့ၢ်အီၤတၢ်သးဘျီ သးစၢ်သ့ၣ်တဖၣ်သးတၢ်ကၢၢ်ခု ကၢၢ်ခု ကၢၢ်ခု ကၢၢ်ခုဘျီန့ၣ် ယတဲအီၤဒ်လဲၣ်, မ့ၢ်သုမ့ၢ်သးဝံၣ်တၢ်ဖးဒိၣ်အဃိ သုကသံ သုဘၣ်ယိၣ်နၤ ဘျီတၢ်ဘၣ်ဝဲသ့ၣ်တလိၤဘၣ်. အဘျီဖဲန့ၣ်သးစၢ်တဂၤ ယသ့ၣ်နီၣ်တခီဒ် အဝဲန့ၣ် ခဲဒ်ပမၤသကိးတၢ်မုာ်မးမး ဖဲန့ၣ်အခါအဝဲဒၣ်က့ၤအသးတမုာ်ဘၣ် အသးဖျီဝဲဒၣ် ဘၣ်မနုၤလဲၣ်ဆို ပကၠီခွါယဲၢ်ယ့တၢ်ကတိၤတခါန့ၣ် ဟဲထီၣ်ဖျဲးဝဲဒၣ်လၢအဝဲတၢ်ခိၣ် ဒီးယနၢ်ပၢၢ် တၢ်ယၤမးယကတိၤတၢ်တမုာ်န့ၣ် သုသးတၢ်မံဒိၣ်အဃိသုကသံနၤ အန့ၣ်န့ၣ် ဟဲထီၣ်လၢယထးခိၣ် ဖဲန့ၣ်အဝဲတဲဒၣ် သရၣ်ဧၢ, ဝဲဒၣ်က့ၤပသးဝံၣ်အလၢာ်လီၤန့ၣ်, ပသးဝံၣ်ဒၣ်တသီၣ်အဃိနမံတနၢ်ဟူ နဲနသးသံန့ၣ်, ယတသးမ့ၢ်ဒီးနီတဘျီ, ဆိုတော့န့ၣ် တနံၤညါအံၤန့ၣ် နလဲၤဟ့ၣ်ဒ်အံၤန့ၣ် အဃိသရၣ်မုၣ်မၤကဲအုၣ်သးတဘျီန့ၣ် ယတသးမ့ၢ်ဒီး သရၣ်မုၣ်မၤကဲစံၣ်တဲၤတဲလီၤတဘျီတဲဒၣ်, နလဲၤကိးကွၢ်လၢကစၢၢ်ဒီး, နလဲၤကိးကွၢ် ယအဲၣ်နၤ, ယအဲၣ်နၤ အဲၣ်ခိဟဲက့ၤဝဲဒၣ် ယအဲၣ်နၤ ယအဲၣ်နၤလီၤ. နလဲၤကိးကွၢ် ယသးဟ့နၤ ယသးဟ့နၤ, အဲၣ်ခိဟဲက့ၤဒၣ် ယသးဟ့နၤလီၤ. တၢ်နဖှံလီၤ တၢ်သံန့ၣ် လၢန့ၣ်ဒုးသံနၤလီၤ. အဃိန့ၣ် ဖဲန့ၣ်န့ၣ် ယဆိကမိၣ်က့ၤ တမ့ၢ်ဘၣ် ယမ့ၢ်မၤတၢ်သးခုကစီၣ် ဒီးတၢ်ကတိၤတမုာ်တလၤဒ်အံၤန့ၣ် တနံၤညါအံၤ တၢ်ကဲဘျုးကဲဖှိၣ်ဘၣ်အိၣ်ဧါ. ယတံၤသကိး သရၣ်မုၣ်စ့ဒိၣ်သ့ၣ်သ့ၣ်ညါ, ပှၤလၢအရ့ဒိၣ်ယၤကိးဂၤဒဲးသ့ၣ်ညါ, ယထီၣ်လံာ်စီဆှံကၠိအခါန့ၣ် ပှၤလၢယတဃါပူၤအဒိၣ်နီတဂၤ အဲၣ်ကၠီတၢ်သးအံၤဒီးယၤ, သရၣ်ကွဲးန့ၢ်ယၤတၢ်သးအံၤဒီး ယကၠီန့ၢ်အီၤ သးအံၤကနၣ်မံနုၤအဃါအီၤ. အဃိယတံၤသကိးတနီၤမၤန့ၢ်ဝဲဒၣ် doctor လံ, တဲသရၣ်ဧၢ, ယတသးပ့ၤနီၣ်နီတဘျီ, နဃါယၤယသးအံၤဒီး ကနီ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 ကတၢၢ်ဒ်လဲၣ်ဒီး ယတသ့ၣ်ညါ, ဒီးယသကိးတနီၤနီၤက့ၤတဲက့ၤယၤလီၤ. အဒိၣ်ကတၢၢ်တခါ ဖဲယလဲၤထီၣ် MD လံ, ဖဲန့ၣ် professor တဂၤဟဲသိၣ်လိတၢ်, အဝဲန့ၣ် ဟဲသိၣ်လိအတၢ်ကတိၤကလီၤဝါကျိာ်န့ၣ် အတၢ်န့ၣ် ပကနၣ်တသ့ရှဲဘၣ်. ဖဲန့ၣ် ဟးသုကွၢ်ဒၣ်ပှၤတဂၤတဂၤဟဲသုကွၢ်ယၤ, What is church? အဝဲသ့ၣ်ကိးလၢ church, what is church? အဘျီယတဲ church န့ၣ် မ့ၢ်ဝဲဒၣ်တၢ်လီၢ်တခါလၢ those who believer organize together, worship together, gathering together. ယတဲဘျီတဲယၤ no, your answer is correct, go to the kindergarten, လဲၤထီၣ်က့ၤဒၣ်မူကၠိ. အဘျီယဲနာ်က့လီၤ, ဒ်ယတဲအီၤ ယဲနၢ်ပၢၢ်သိးယတဲ, အဘျီယကတဲ sir, ယဲယတၢ်ထံၣ်တပၤန့ၣ် ယထံၣ်ဝဲဒၣ်လၢတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်တၢ်ရ့လိာ်မုာ်လိာ်, တၢ်ဘူၣ်သကိးမၤသကိးယွၤ, ဒီးမ့ၢ်ဝဲဒၣ်တၢ်မၤသကိးတၢ်, no, ဘျီတဲ go home. အဘျီယစိာ်ထီၣ်ယဲက့ၤ ယစိာ်ထီၣ်ယဲက့ၤ တလဲၤထီၣ်လၢ class နီတဘျီ, အန့ၣ်ယမၤတၢ်သးခုကစီၣ်လံ. ယကတိၤတၢ်ဒီးယ professor အဆံးတပ့ၤ သရၣ်မုၣ်စ့ဒိၣ်တ့ၢ်ဒံးဂၤ ဆဲးထီၣ်အ class ဒံး, ယဲယတထီၣ်လၢက့ၤသံလံ. ယသးတမုာ်လၢၤဘၣ် ဘၣ်မနုၤအဃိ, ယဘၣ်မၤကီးယသးဒ်န့ၣ်လဲၣ်. ဒီးသရၣ်မံတဲဝဲဒၣ် နတၢ်တဘၣ်ဘၣ်ဒီး ဆ့ၣ်နီၤဒီးဝံၤလီၤ. တၢ်န့ၣ်နကိၢ်ဒီးက ပဝဲဖဲခီဖျိကဒ်န့ၣ်န့ၣ်, အဃိန့ၣ် တနံၤညါအံၤ ယမ့ၢ်ပှၤတဂၤ လၢတုၤအခဲအံၤထံး ယဘၣ်ဆိကမိၣ်က့ၤတၢ်အိၣ်မူဒီး ယဘၣ်ပီၢ်ယၢ်လီၤက့ၤယသးထီဘိတဘိယူၢ်ဃီန့ၣ် မ့ၢ်ဒၣ်လၢယတၢ်စံးတၢ်ကတိၤတမုာ်ဘၣ်အဃိ, ယပီၢ်ယၢ်လီၤဘၣ်ယသးထီဘိဒီးတုၤခဲအံၤထံး တၢ်ဂ့ၢ်တခါန့ၣ်အိၣ်ဖျါဝဲဒံး. အဃိန့ၣ် ထီဘိအမိၢ်န့ၣ် သိၣ်ပှၤတၢ်ကတိၤတခါ တဲဒၣ်ပဖိသ့ၣ်ဧၢ, တၢ်လၢသုကတိၤတၢ်မုာ်မုာ်န့ၣ် နုာ်ပှၤနၤ, အဝဲဟ့ၣ်ပှၤတၢ်ဒိဖိမနုၤတခါလဲၣ်န့ၣ် တဲဝဲဒၣ်ပၢ်တဂၤမဲာ်ချံတထံၣ်တၢ်ဘၣ်ဒီး အမဲာ်ချံတထံၣ်တၢ်အဃိန့ၣ် တဲဝဲဒၣ်အဖိလဲၤထီၣ်ကၠိလၢဝ့ၢ်ပူၤဒီးကွဲးလီၤန့ၢ်အီၤလံာ်, အပၢ်ဧၢ, ယကဘၣ်ဟ့ၣ်ဝဲဒၣ်ကၠိလဲ ဟ့ၣ်လီၤယၤတိၢ်, ကွဲးလီၤန့ၢ်အီၤဒီးအဖိ နဖိခွါ ဒီးပၢ်တဂၤန့ၣ် အဝဲဒၣ် ထံၣ်ဝဲဒၣ်ပှၤဟဲဖၠးလၢမဲာ်ညါတဂၤလီၤတဲ, ဖိဒိၣ်ခွါ, နဖးလံာ်ဘၣ်ဘၣ်, ဟဲဖးအဖိ, အတံၤအဖိကွဲးန့ၢ်လံာ်, ပှၤတဂၤန့ၣ်န့ၣ်ကတိၤတၢ်ကါ, ဆူအပၢ်, ယကဘၣ်ဟ့ၣ်ကၠိလဲ ဟ့ၣ်လီၤယၤတိၢ်, နဖိခွါ, အပၢ်တဲယဟ့ၣ်နၤမးတက့ၢ် နကလုၢ်တခါၡိၣ်ပသ့, အဘျီန့ၣ်, အန့ၣ်အလံာ်မဲာ်ဖျၢၣ်န့ၣ်အိၣ်ဒၣ်လၢလံာ်တခါအဖီခိၣ်လီၤ. လၢန့ၣ်ဒီးအကလုၢ်ကၢ်န့ၣ် ဟ့ၣ်နၤမးတက့ၢ်. ဘၣ်ဆၣ်ကိးဒီးလီၢ်ခံတၢ် ဖိဒိၣ်ခွါဧၢ နဖးလံာ်ဘၣ်နဖး, ဆူအပၢ်အိၣ်, အပၢ်ဧၢ, ယကဘၣ်ဟ့ၣ်ကၠိလဲ ဟ့ၣ်လီၤယၤတိၢ်, လၢနဖိခွါ, မၤဒံးမး. အဃိန့ၣ် တနံၤညါအံၤ ပှၤတနီၤနီၤန့ၣ်ကတိၤတၢ်ကူၣ်သ့မး. အဃိန့ၣ်လၢလံာ်စီဆှံပူၤန့ၣ် ပမ့ၢ်ကွၢ်ဒၣ်ဖဲခံစီၤပၤအဆၢဖးဒိၣ် 17 န့ၣ်, စီၤအဃံးသဖ့လး ကတိၤတၢ်ဘၣ်ကိးဘီဒဲး ကတိၤတၢ်မုာ်လီၤ. ဒီးအဝဲတၢ်ဟ့ၣ်ကူၣ်န့ၣ် တလီၤတဲာ်လၢတၢ်ချၢတအိၣ်နီတဘျီဘၣ်. ဘၣ်ဆၣ် ဖဲအဝဲဟ့ၣ်ကူၣ်ဝဲဒၣ်တဘျီ ဖဲစီၤပၤဒၤဝံးဘၣ်ဂဲၤဆၢထၢၣ်ဃံးလၢအဖိခွါစီၤအၤဘၡါလိာ် အတၢ်မၤလူၤမၤသံအီၤန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် တဲဝဲဒၣ် လဲၤလူၤက့ၤနပၢ်, လဲၤလူၤက့ၤနပၢ် ခဲအံၤချက်ချင်း, အန့ၣ်နကမၤန့ၢ်က့ၤအီၤလီၤ. ဘၣ်မနုၤခဲတၢ်ကဘှံးသး. ဖဲန့ၣ်ပထံၣ်ဘၣ်လၢစီၤဃုၡဲ, စီၤဃုၡဲ လၢကစၢ်ယွၤဆှၢလီၤ, စီၤဒၤဝံးဆှၢလီၤလၢလဲၤတဲအီၤဒ်လဲၣ်, စီၤဃုၡဲဧၢ, လဲၤ, လဲၤဒီးအုၣ်နသးလၢယဂီၢ်. ဖဲန့ၣ်န့ၣ် စီၤအၤဘၡါလိာ်ထံၣ်ဝဲဒၣ်စီၤဃုၡဲ, ဒီးတဲဝဲဒၣ်ဒ်လဲၣ်, စီၤဃုၡဲဧၢ, နနတပိာ်စီၤဒၤဝံးအခံဘၣ်မလဲၣ်. ဖဲန့ၣ်တဲဝဲဒၣ် ယကစၢ်မ့ၢ်ဒၣ်နၤလီၤ. အဂ့ၢ်ဒ်လဲၣ် စီၤပၤန့ၣ်မ့ၢ်ဒၣ် ကစၢ်ယွၤဖှူအီၤလီၤ. အဃိန့ၣ် ယတပိာ်ဝဲဒၣ်စီၤဒၤဝံးအခံဘၣ်. ကဲစီၤဃုၡဲဘၣ်ဃးဒီး တနံၤညါအံၤ စီၤအဃံးသဖ့လးအတၢ်ဟ့ၣ်ကူၣ်န့ၣ် မ့ၢ်နဲဒီးတဲဒ်လဲၣ်. ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢစီၤဃုၡဲတဲဝဲဒၣ် ကစၢ်စီၤပၤဧၢ, အအံၤတဘျီန့ၣ် စီၤအဃံးသဖ့လးအတၢ်ဟ့ၣ်ကူၣ်ဒ်ဂ့ၤကွၢ်, ဘၣ်ဆၣ်ယအဲၣ်ဒိးလၢနကဆိကမိၣ်ဒ် ယတၢ်ကတိၤတၢ်ဒီးနၤ တၢ်ကတိၤမုာ်နၤ. ဘၣ်မနုၤလဲၣ်, နပၢ်စီၤဒၤဝံးန့ၣ် အဝဲဒၣ်မ့ၢ်ပှၤဒုးတၢ်လၢကစၢ်ယွၤဖှူတ့ၢ်အီၤ, ဒုးစီၤကၤလံယၤနၢၤ, ဒုးတၢ်တဆူနီတဘျီဘၣ်. အဃ့တၢ်ဃ့ၢ်ခဲအံၤန့ၣ် နဆိကမိၣ်အပှၤဖိပာ်ဒီး 400, 500 အံၤန့ၣ်, ပှၤ 300, 200 ဘျဲၣ်အံၤန့ၣ်, ခီပညီန့ၣ် ပှၤလၢအကယၤဘျဲၣ်အံၤန့ၣ် တဘၣ်ဆိကမိၣ်လၢကအိၣ်သပ့ၤသူၣ်သပ့ၤသးန့ၣ် အခဲအံၤန့ၣ် အဝဲဒၣ်န့ၣ် ကခီဝဲဒၣ်ထံဝံၤလံ. ဒီးဒ်ခ့ယုၢ်လၢဘၣ်တၢ်ဟံးအဖိအသိးန့ၣ် ကသးဒိၣ်တၢ်အကံအကဲလီၤ. အဃိန့ၣ် ယအဲၣ်ဒိးဃ့ကညးနၤစီၤပၤဧၢ, စီၤဃုၡဲတၢ်ကတိၤန့ၣ် တဘၣ်မၤဒ်တမ့ၢ်တဂ့ၤ, မၤ, ဘၣ်ဆၣ်မၤလၢခံတစဲး. အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ် ပကစူးသကိးဝဲဒၣ် တၢ်ဂံၢ်တၢ်ဘါတခါအံၤ, တုၤပှၤအံၣ်စရ့လးခဲလၢာ်ပိာ်ဝဲဒၣ်နခံန့ၣ်, တနံၤညါအံၤ လၢအမ့ၢ်ဝဲဒၣ် ပကလဲၤဖီၣ်က့ၤနပၢ်, ဒီးသူၣ်ထီၣ်က့ၤနဘီနမုၢ်န့ၣ် မ့ၢ်တၢ်တခါလၢ ယအဲၣ်ဒိးနကဆိကမိၣ်လီၤ. အဝဲဒၣ်ကတိၤဝဲဒၣ်လၢအအိၣ်သးပူၤ ဒီးကတိၤဝဲဒၣ်ဒ်သိးစီၤပၤအၤဘၡါလိာ်အနၢ်ကနုာ်အဂီၢ်ဘျီန့ၣ်, အဝဲဒၣ်တဲဝဲဒၣ်ဘျီ စီၤအၤဘၡါလိာ်တဲ, မ့ၢ်ပကမၤဒ်စီၤဃုၡဲအတၢ်ဟ့ၣ်ကူၣ် အနီၢ်န့ၣ် စီၤအဃံးသဖ့လးအတၢ်ကူၣ်ဘၣ်, မ့ၢ်လဲၤလူၤဝဲစီၤပၤမၤတခီဘၣ်ထံကျိဒံး. ဘၣ်ဆၣ်ဖဲစီၤဃုၡဲ အဝဲဒၣ်တဲဝဲဒၣ် ပကမၤသကိးဒ်တဂ့ၤ, ဖဲန့ၣ်ဘျီန့ၣ် ပှၤအါဂၤသဘောတူဝဲဒၣ် စီၤဃုၡဲ ဒီးစီၤအဃံးသဖ့လး နၢ်ဟူဝဲလၢပှၤတကဒိကနၣ်အတၢ်ကလုၢ်ဘၣ် အဝဲက့ၤဆၢသံလီၤသး ခီဖျိလၢအဝဲဒၣ်မၤကတၢၢ်လီၤက့ၤအတၢ်အိၣ်မူလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပှၤကတိၤတၢ်ကိးဂၤဒဲးလီၤ. ပဘၣ်ကတိၤတၢ်ကိးဂၤဒဲးလီၤ. ပ တၢ်ဘၣ်ထွဲဒီးပှၤကိးဂၤဒဲးလီၤ. အဃိန့ၣ် လၢတၢ်အါမံၤအကျါ လၢတဂီၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါ တနံၤညါအံၤ ဒိးတဲာ်ဒုးအိၣ်ဝဲဒၣ်အါမးလၢပကဘၣ်ဒိးတဲာ်အကျါန့ၣ် တၢ်လၢပမၤအီၤအါကတၢၢ် လၢအမ့ၢ်တၢ်စံးတၢ်ကတိၤအံၤန့ၣ် မ်ပဝဲသ့ၣ်တဖၣ် ပကကဲထီၣ်ဒိးတဲာ်ဂ့ၤ, အဂ့ၢ်ဒ်လဲၣ် တုၤပဝဲပမၤတၢ်သးခုကစီၣ် ပကဲထီၣ်သရၣ်လၢမၤတၢ်သးခုကစီၣ်ဘျီန့ၣ် ပဘၣ်သ့ပလီၢ်ပသးပထးခိၣ်လီၤ. အဃိန့ၣ် ယမိၢ်တဲဝဲဒၣ် လၢသးအိၣ်သဂီၢ်န့ၣ် မိၢ်ကၠံအိၣ်ဝဲဒၣ်တဂၤ, အဝၤတအိၣ်လၢၤ အိၣ်ဒီးအဖိသၢဂၤ, ဘၣ်ဆၣ်မိၢ်ကၠံတဂၤအံၤကတိၤတၢ်သ့မုာ်လီၤ. ပဝဲပအိၣ်လၢကီၢ်ဆီထံးတကျါန့ၣ် ပှၤတဲပှၤကတိၤတၢ်သ့ ပှၤကတိၤတၢ်မုာ် ဘၣ်ဆၣ်ပကတိၤတၢ်ဆူၣ်, တီအူပူၤန့ၣ်ကတိၤတၢ်ဆူၣ်. ယလဲၤလၢကၠဲးစ့ကၠံ ပှၤတဂၤလိၣ်လီၤဝဲဒၣ် နွါညၣ်တဒီပီၢ် လိၣ်လီၤဝဲဒၣ်ထွံၣ်တဒုအီၣ်, အဘျီယဲယကွၢ်မ့မ့ၢ်ယၤဒ် ယကဃါပသ့အါယၤပါယၤ, အဝဲဃါတၢ်ခါ ယကနၣ်တၢ်မိၣ်နံၤပသ့သး, မၤထွံၣ်တဒု တၢ်ခါ, မ့မ့ၢ်ယထွံၣ်တၢ်ဃါ ယတသးဒိၣ်အီၤ, ဝဲပမၤထွံၣ်တဒု, ပမၤထွံၣ်တဒုလီၤ ယကနၣ်တၢ်မိၣ်နံၤတၢ်အသး ယကွၢ် တညါအနွါညၣ်လၢာ်ဒီး ယတသးအုး, စီန့ၣ် ထံၣ်ဝဲဒၣ်မိၢ်ကၠံတဂၤန့ၣ် အဝဲဒၣ်အိၣ်ထဲအဖိအပိာ်ခွါလီၤ ဒီးအနၢ်တလိၤနီတဂၤ အနၢ်တလိၤနီတဂၤ, တဂၤဟဲက့ၤအမဲာ်ဆံး, ခံဂၤဟဲက့ၤအမဲာ်ဆံး, သၢဂၤဟဲက့ၤအမဲာ်ဆံးဘျီန့ၣ်, နာ်က့အမိၢ်န့ၣ် တဲဝဲဒၣ်တၢ်မနုၤလဲၣ်, ယဖိသ့ၣ်ဧၢ, အမိၢ်ဒုး တဲသုဘၣ်လီၤဒံးလီၤ. ဖဲန့ၣ် အဝဲဖိမံဟဲက့ၤအမဲာ်မ့ၢ်ဟံးန့ၣ် အဒိၣ်ကတၢၢ်တဂၤန့ၣ်တဲလဲၣ်, တဲဝဲဒၣ်, အ့ တနံၤညါအံၤနမဲာ်ဟံး မ်မုၢ်တနံၤ ယကဆိၣ်နၤ လၢနကကဲထီၣ်မုၢ်ဆါကၠိခိၣ်တက့ၢ်. အဝဲအတၢ်ဆိၣ်ဂ့ၤတမံၤ, ဝဲပဆိၣ်ပဖိပဆိၣ်ဒ်လဲၣ်, ဆိၣ်လီၤသံလီၤဟါမၢ်အီၤ, အဃိန့ၣ်မိၢ်အတၢ်ကတိၤ တနံၤအံၤပဝဲခိၣ်နၢ်သ့ၣ်တဖၣ် အဒိၣ်ကတၢၢ်တနံၤအံၤပအီၣ်ဘၣ်ပနီၢ်အတၢ်သး, ခံဂၤတဂၤဟဲက့ၤအမဲာ်ဟံး ဆိၣ်ဝဲဒီးဝဲဒ်လဲၣ်, မ်နကဲထီၣ်မုၢ်ဆါသုးခိၣ်တက့ၢ်. ပှၤအိၣ်လၢဟံၣ်ကပၤဝဲကနၣ် တၢ်တဂၤအံၤဆိၣ်တၢ်ခါတမံၤ, ဟဲက့ၤဒီးသဒါတဂၤန့ၣ် မ်နကဲထီၣ်မုၢ်ဆါစရ့လၢအကဲထီၣ်ဝဲဒၣ် ပှၤလၢအမၤတၢ်လၢပဒိၣ်တၢ်မၤ, တၢ်အံၤအစ့ဒ်ကညံၣ်ကစီဒီ, ဘၣ်ဆၣ်ပထံၣ်ဘၣ်လၢအဝဲတဆိၣ်အၢဆိၣ်ဟါမၢ်အဖိဘၣ်, တနံၤညါအံၤ ပဝဲသ့ၣ်တဖၣ်ပဘၣ်ဆိကမိၣ်က့ၤ ယထံၣ်ဝဲဒၣ်မိၢ်တဂၤ ဟဲကိးဘါယွၤတၢ်ထုကဖၣ်, ဒီးပလဲၤဘါယွၤလၢအဟံၣ်, သရၣ်ဧၢ သ့ၣ်နီၣ်ယဂီၢ်ဖိလၢတၢ်ထုကဖၣ် အဝဲန့ၣ် အမဲာ်ဟံးအမဲာ်မ့ၢ်ဟံးန့ၣ် ကၠါပသ့ၣ်အီၤ, ပလဲၤဘါပသ့ၣ်ယွၤမိၢ်တဂၤ ဘါပသ့ၣ်ယွၤမဲာ်ထံလီၤမဲာ်နိလီၤ, ယဲနာ်က့ယကွၢ်ယသးကညီၤပသ့ၣ်အီၤ, ဘါပသ့ၣ်ယွၤလၢတၢ်သူၣ်ကီၢ်သးလီၤလီၤ. ဘၣ်ဆၣ်ဟဲက့ၤထီၣ်လၢတၢ်ထုကဖၣ်ဒီးအချၢထံၣ်အဖိခွါလံာ်ဂၤတဲဃုလၢအကိာ်, ဘျီတဲဒၣ် ထွံၣ် ထွံၣ်, နၤမ့ၢ်တမ့ၢ်နကဆီတလဲဘၣ်, တၢ်ဘါယွၤနထံၣ်တၢ်နဖိလၢထွံၣ်လၢအကစၢ်ကဂၤလီၤထွံၣ်, အဃိန့ၣ်တနံၤအံၤ ပာ်သူၣ်ပာ်သးက့ၤ, ပကဘၣ်ပာ်ယဲအစး, ပကဘၣ်မ့ၢ်ပှၤလၢအဒီသူၣ်ဒီသးက့ၤ လၢတနံၤအံၤတၢ်စံးတၢ်ကတိၤအမုာ်န့ၣ် နုာ်ဝဲဒၣ်လၢပနၢ်ဒီးမုာ် တုၤလၢဆၢဝဲဒၣ်လၢပသးန့ၣ်လီၤ. အဃိန့ၣ် အမိၢ်တဲဒၣ်သးက့ၤလၢဟီၣ်ကတၢၢ်ဘျီန့ၣ်, သးထံၣ်မိၢ်ကၠံတဂၤန့ၣ်အဟံၣ်န့ၣ် ဖးဒိၣ်ကၠံ, အဘျီန့ၣ် သးသံကွၢ်ဒီးအဖိသၢဂၤသံလၢာ်ယၤ တၢ်အိၣ်သံကွၢ်န့ၣ်, တဲဒၣ် သးပုၢ်ဒ့မုၣ်တဲသး အါစၢ်ဧၢ, အခဲအံၤန့ၣ် အဖိဒိၣ်တဂၤန့ၣ် အခဲအံၤပကၠိန့ၣ် ကဲထီၣ်ဒၣ်အထးကးကၠိလံန့ၣ် ကၠိခိၣ်န့ၣ် အဝဲအဖိခွါ, ဟံၣ် သးကမၢအီၤသးသးဘျီ သးသမံယီၤက့ၤလၢတၢ်မနုၤ, အဝဲဒၣ်တုၤဆိၣ်ဖိနီတဘျီအံၤ, အဝဲဒၣ်ဆၢဂ့ၤဝဲဒၣ်အဖိ မ့ၢ်သးဒိၣ်ဝဲဒၣ် တဲမ်နကဲထီၣ်ကၠိခိၣ် နသးသံကွၢ်ခံဂၤတဂၤ, ခံဂၤတဂၤက့ၤကဲထီၣ်သုးခိၣ်လံ, သၢဂၤတဂၤ အက့ၤလၢကၠိတဖျၢၣ်ပူၤစရ့န့ၣ် အဝဲလီၤ, ဟံၣ်, ဘျီသးကမၢကမၣ်ဒီး သးက့ၤမံယီၤက့ၤအဝဲဒၣ် အတၢ်ကတိၤန့ၣ်လီၤ. အဃိန့ၣ်တနံၤအံၤ တၢ်အဂၤန့ၣ်ပတပာ်သူၣ်ပာ်သး, လၢတၢ်အဂၤဒ်ပကဘၣ်ကဲထီၣ်ဒိၣ်တဲာ်အိၣ်ပီ ဘၣ်ဆၣ်လၢတနံၤအံၤတၢ်စံးတၢ်ကတိၤလၢပကတိၤန့ၣ်ဒ် ဒ်ပမ့ၢ်မိၢ်သ့ၣ်တဖၣ်အသိး, ဒ်ပမ့ၢ်ပၢ်သ့ၣ်တဖၣ်အသိး, ဒ်ပမ့ၢ်ခိၣ်နၢ်သ့ၣ်တဖၣ်အသိး, လၢပတၢ်ဘၣ်ထွဲလီၤပသး, ဒီးတၢ်ရ့ဒီးဖိသ့ၣ်တဖၣ်, ယဖိမုၣ် အမိၢ်သံကွၢ်အီၤ, ဖိမုၣ်, ပၢ်ပၢ်မၤနၤဒ်လဲၣ်, အိၣ်ပၢ်ပၢ်ဃါတၢ်ဆူၣ်အီၤ, ယသးတမုာ်, အဃိန့ၣ် ဆူညါဆူညါပဝဲသ့ၣ်တဖၣ်ပတၢ်အိၣ်မူန့ၣ် ပကဘၣ်ပာ်သူၣ်ပာ်သးလၢပတၢ်စံးတၢ်ကတိၤအံၤန့ၣ် ဒ်နဖှံတၢ်အသိး နကကူးဘၣ်က့ၤအဃိ တနံၤအံၤလၢတၢ်အါမးအကျါန့ၣ် တနံၤအံၤတၢ်လၢ ပကဆိကမိၣ်သကိးန့ၣ် ပကကဲထီၣ်သကိးဒိၣ်တဲာ်အဂ့ၤ လၢတၢ်စံးတၢ်ကတိၤလၢအမုာ်အဒိၣ်ကတၢၢ်ဒ်ကမ့ၢ်ဒၣ်မဆါ တၢ်ဆၢဂ့ၤအတၢ်ကတိၤ ပကစၢ်ခရံာ် ဖဲတချုးက့ၤထီၣ်လၢမူခိၣ်န့ၣ် အဝဲတလးထီၣ်စုဒီးဆိၣ်ဂ့ၤဒံးအပျဲၢ် ဒီးက့ၤထီၣ်ဆူမူခိၣ်အသိးန့ၣ် ပဝဲသ့ၣ်တဖၣ် မ်ပကကဲထီၣ်သကိး ပှၤသ့ၣ်တဖၣ်လၢကဲထီၣ်ဒိၣ်တဲာ် လၢတၢ်စံးတၢ်ကတိၤ, လၢတၢ်ဘၣ်ထွဲဒီးပဝဲသ့ၣ်တဖၣ် ပှၤကိးဂၤဒဲးအဒိၣ်ကတၢၢ် မ်ပကမ့ၢ်ပှၤလၢသ့ဆၢဂ့ၤတၢ် လၢပှၤလၢအဘၣ်ထွဲဒီးပှၤကိးဒ်နီၢ်ဂၤဒဲးတက့ၢ်န့ၣ် တဂီၤညါအံၤမ့ၢ်ဝဲဒၣ် တၢ်အုၣ်သးတဆံးတက့ၢ်, ဒီးတနံၤအံၤတၢ်လၢပကဘၣ်မၤထွဲအီၤ လၢတၢ်ဘၣ်ထွဲဒီးပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်မၤက့ၤ ပသရၣ်ဒိၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သး, ဒီးတကးဒံးဘၣ် ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိ, ပစံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပဖိသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပကလုၢ်ထီၣ်ဆိပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ပမ့ၢ်တကၢကီၢ်ဒီး နတၢ်အဲၣ်နတၢ်ကွံနတၢ်ဆိၣ်ဂ့ၤဆိၣ်ဝါသနာ်က့ပၢ်ဧၢ, စံးဘျုးနၤဒိၣ်နီၢ်မး လၢနဂၢၢ်ကျၢၤဒိၣ်နီၢ်မးလၢထီဘိဒီးထီဘိန့ၣ် နပၢၤပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤဂ့ၤဂ့ၤကျဲၤ, နအဲၣ်ပှၤလၢနတၢ်အဲၣ်လၢလၢပှဲၤပှဲၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ်ထီဘိဒီးထီဘိန့ၣ် နကရၢဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ပတၢ်အိၣ်မူပူၤ နဟ့ၣ်ပှၤတၢ်အါမံၤအါမျိုး လၢပဃ့သ့ၣ်တဖၣ်န့ၣ် နဟ့ၣ်ပှၤ နမၤလၢပှဲၤန့ၢ်ပှၤ လၢပတဃ့လၢတၢ်လၢအလိၣ်ဒီးပှၤ ပတသ့ၣ်ညါဒၣ်လဲာ်န့ၣ် နမၤလၢပှဲၤန့ၢ်ပှၤဂ့ၤကလဲာ်. အဃိပၢ်ဧၢ, တၢ်ဘျုး, နဟ့ၣ်ပှၤတၢ်အါမံၤအါမျိုးအကျါန့ၣ် နဟ့ၣ်စ့ၢ်ကီးပှၤကျိၣ်စ့သ့ၣ်တဖၣ်န့ၣ်အိၣ်ဝဲအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လီၤ. ဖဲလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ဖဲစိၤစ့ၢ်ကီးဒီး ပတိၢ်မၤဘူၣ်ဖိသ့ၣ်တဖၣ်လီၤ. ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ ကိးဒ်နီၢ်ဂၤဒဲး လၢဟ့ၣ်မၤဘူၣ်မၤတီၢ်တၢ် ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်အဆၢတဖၣ်အဆၢအဂီၢ် ဆိၣ်ဂ့ၤသးညီမၤစၢၤဘၣ်, ဒီးမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီးကမ့ၢ်ဒၣ်ဝဲ ကစၢ်ဖိမုၣ်ဖိခွါလၢ သ့ဒုးဟ့ၣ်အလီၢ် နီၢ်ခိနီၢ်သး လၢလၢဆ့ဆ့လၢကစၢ်သးဘိယွၤအစုပူၤအီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးတကးဒံးဘၣ်ကစၢ်သးဘိယွၤဧၢ, မ့ၢ်လၢကစၢ်သးဘိအဘျုးတၢ်ဆိၣ်ဂ့ၤအဃိလီၤ. ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤအါသနၢၣ် လၢအအဲၣ်နၤအပျံၤနၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ, ဒီးတကးဒံးဘၣ် အဲၣ်ပဝဲခရံာ်တၢ်အိၣ်ဖှိၣ်, အဲၣ်ပဝဲဖိလံၤပျဲၢ်ဘီၣ်သ့ၣ်တဖၣ်, ယုၢ်ဃီၣ်အစုတၢ်ဟ့ၣ်သ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီး တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပဃုတစရီတၢ်ဟ့ၣ် ဒီးပတၢ်စဲဘူး တၢ်သးဆိသ့ၣ်တဖၣ် ကိးမံၤကိးမျိုးဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး လၢပခိၣ်သးဘိယ့ၣ်ၡူးခရံာ် ပဃ့နၤပစံးဘျုးနၤ, ဒီးပတလူၤထီၣ်က့ၤပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိသးစၢ်သးဘီၣ်သ့ၣ်တဖၣ်ကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိလီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပှၤလၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲ အမ့ၢ်သ့ၣ်တဖၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. အခဲအံၤန့ၣ် ပအိၣ်ဒီးတၢ်အိၣ်ဖှိၣ် တၢ်ဂ့ၢ်တၢ်ကျိၤအဃိ ကဟ့ၣ်ဒီးတၢ်ဆၢကတီၢ်လၢပသရၣ်ဒိၣ်စုပူၤစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မး တနံၤအံၤပအိၣ်ဒီးပဖိမုၣ်တဂၤ လၢမ့ၢ်ဝဲဒၣ် ပဖိမုၣ်စဲနၤစ့, အဝဲဒၣ် ပကွဲမုာ်အီၤလၢတၢ်ဖီခိၣ်, ယဃုက့ၤအီၤတဘၣ်လၢ ဖိမုၣ်စဲနၤစ့, အဟဲထီၣ်လၢတၢ်ဖီခိၣ်, အဝဲဒၣ်ခဲအံၤန့ၣ် တၢ်ဒိးစံးဒိးဘျၢ အဝဲသ့ၣ်အိၣ်လၢလဲၤလီၤထံး, ဒီးတနံၤအံၤ အဝဲဒၣ် အမုၢ်ဂၤမ့ၢ်ဂ့ၤ, တခွါမုၣ်သ့ၣ်တဖၣ်မ့ၢ်ဟဲဆှၢအီၤ, အဝဲဒၣ် တဂီၤညါအံၤ ခဲအံၤန့ၣ်တၢ်ဒိးစံးဒိးဘျၢ, ဒီးအဝဲသ့ၣ်တဖၣ် ဒ်မ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်အသိးန့ၣ် တဂီၤညါပဖိမုၣ်စဲနၤစ့, အဝဲဒၣ်ကဟံးန့ၢ်တၢ်ဒိးစံးဒိးဘျၢန့ၣ် ပလိၣ်ဘၣ်ဝဲဒၣ် လၢပဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ပပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢကဆှၢနုာ်တဂၤ လၢပဝဲသ့ၣ်တဖၣ်ပကမၤစၢၤလီၤ. မတၤကဆှၢနုာ်လၢဖိမုၣ်တဂၤကဒိးစံးဒိးဘျၢထံလဲၣ်. ပဖိစၢၤလၢမ့ၢ်ဒၣ် ပဝဲခွါကူၣ်အဲၣ်စၢ်, အဝဲဒၣ်ဆှၢနုာ်ဝဲဒၣ်လၢပဖိမုၣ်တဂီၤညါအံၤ, ပသိၣ်လိအီၤဝံၤလံ, သိၣ်လိအီၤဖဲမုၢ်လွံၢ်နံၤမုၢ်ယဲၢ်နံၤ, ဒီးအဝဲဒၣ်မ့ၢ်ဝဲဒၣ်တၢ်ဖိသးပှၢ်အဖိမုၣ်လီၤ. ဒ်ယသ့ၣ်ညါဒ်န့ၣ်, ဒီးမ့ၢ်ပှၤတဂၤလၢ အိၣ်ဝဲဒၣ်လၢလဲၤလီၤထံး ဒီးတနံၤအံၤအဝဲဒၣ်သးစူၤလၢဟဲဒီးကဒိးစံးဒိးဘျၢထံလၢခရံာ်တၢ်အိၣ်ဖှိၣ်ဖဲအဃိန့ၣ် ပဝဲသ့ၣ်တဖၣ်ကိးဂၤဒဲး ပမ့ၢ်ဘၣ်သးဒီး ပကယူၢ်ထီၣ်သကိးပစုထွဲလၢတၢ်မၤစၢၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဖိမုၣ်ခဲကတၢၢ် တၢ်ဘါမံၤန့ၣ် ပကလဲၤသကိးဆူတၢ်ဒိးစံးဒိးဘျၢန့ၣ်လီၤ. နကလီၤသ့လံ. တၢ်ဘျုးဒိၣ်မး, ဒီးခမစးကပအိၣ်က့ၤဒီးတၢ်တူၢ်လိာ်က့ၤအီၤဒ်အပျဲၢ်အဘီၣ်တံၢ်နီၢ်အသိးန့ၣ်လီၤ. တၢ်ဘျုးဒိၣ်မး. ဒီးတဂီၤညါအံၤ ပတၢ်ဘူၣ်တၢ်ဘါမံၤဝံၤန့ၣ် ကပိာ်ထွဲထီၣ်ခံလၢတၢ်ဒိးစံးဒိးဘျၢအဃိ ပဝဲလၢအမၤချုးမၤဒး, ဒီးပကမၤချုးမၤဒးစ့ၢ်ကီးပသး, ဒီးပကလဲၤသကိးလၢတၢ်ဒိးစံးဒိးဘျၢ ဝံၤဒီးပဖိခွါလၢမ့ၢ်ဒၣ်ဒိတဲာ်ဂ့ၤ တနံၤအံၤဝဲဒၣ်ကဘူၣ်ယွၤဘါယွၤစ့ၢ်ကီး, အဝဲဒၣ်အိၣ်လၢစီၤၡယၤကွဲးအဃိန့ၣ် တၢ်ဒိးစံးဒိးဘျၢမံၤဒီးပကလဲၤကိးတနီၤ, ပှၤလၢအလဲၤချုး, ဒီးပစံးဘျုးကစၢ်ဒိၣ်မး လၢတနံၤအံၤပအိၣ်စ့ၢ်ကီးအမိၢ်လၢချုးနံၤအိၣ်ဖျဲၣ်ဆၢက့ၤ, ဒီးယနာ်ပၢၢ်စ့ၢ်ကီးမၤမုၢ်စိစိလ့ၣ်, ပှၤစ့ၢ်ကီးချုးနံၤအိၣ်ဖျဲၣ်ဆၢက့ၤ ပသ့ၣ်နီၣ်ဘၣ်ထံပာ်စ့ၢ်ကီးလၢအဂီၢ် ဒိၣ်ဒိၣ်အါအါတနံၤအံၤမ့ၢ်ဒၣ် ကီၢ်စီဆှံခးတၢ်အမုၢ်နံၤ, ကသ့ၣ်နီၣ်စ့ၢ်ကီးခးတၢ်အဝဲကျိၤဃုာ်ဒီး သရၣ်သရၣ်မုၣ်လၢကမၤသကိးတၢ်လၢတနံၤအံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤ ပှၤလၢအက ဆၢဂ့ၤဆၢဝါပှၤ လၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးထီဘိထီဘိန့ၣ် သုကျဲၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤသီသီ လၢပဂီၢ်, ဒီးထီဘိဒီးထီဘိန့ၣ် ပအိၣ်ဘၣ်လၢအဂၢၢ်ပူၤ ပရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိး မုၢ်တဂီၤအံၤစ့ၢ်ကီး ပစံးဘျုးဘၣ်က့ၤပသရၣ်ဒိၣ် ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သး, ဒီးတကးဒံးဘၣ် ပစံးဘျုးဆိစ့ၢ်ကီး ပသရၣ်မုၣ် လၢကဆၢဂ့ၤဆၢဝါပှၤ လၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပသရၣ်ဒိၣ် လၢကကလၢက့ၤပှၤ လၢတၢ်ဆိၣ်ဂ့ၤ ဒ်န့ၣ် တၢ်ဆိၣ်ဂ့ၤအသိးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးလီၤ. မုၢ်တဂီၤညါအံၤ ပဒိးန့ၢ်ဘၣ် သးသမူလုၢ်ဒိၣ်ပှ့ၤဒိၣ်သီတဖျၢၣ် လၢပကကဲထီၣ်ဘၣ်ဒီပုၢ်ဝဲၢ်လၢခရံာ်ပူၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစံးဖှိၣ်ဘၣ်က့ၤ ဖိသူၣ်စၢ်သးဘီၣ်သ့ၣ်တဖၣ် လၢသးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ, ပဖိဆၢထၢၣ်သီဖိသ့ၣ်တဖၣ် လၢမၤလၤကပီၤကစၢ်သးဘိယွၤလၢတၢ်ဒ့တၢ်အၢအဃိ, ပစံးဘျုးဘၣ်ဝဲမုၢ်သ့ၣ်ဒိၣ်နီၢ်မး, ဒီးပစံးဘျုးစ့ၢ်ကီးပှၤလၢဖီၣ်န့ၢ်ပှၤစဲးဖီကဟၣ်, ဒိးန့ၢ်ပှၤတၢ်ဂီၤမူကိးဒံနီၢ်ဂၤဒဲး, ဆှၢပှၤလၢတၢ်ဒ့သ့ၣ်တဖၣ် ပစံးဘျုးဘၣ်ဝဲမုၢ်သ့ၣ်ဒိၣ်နီၢ်မးလီၤ. ဒိၣ်န့ၢ်အါန့ၢ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်ထီၣ်အပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၢ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးခဲအံၤဆိန့ၣ် ပကသးဝံၣ်တၢ်ထုကဖၣ်ထဲတဆၢန့ၣ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် နံၣ်သိကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၢ်ဒ်လဲၣ် နဆိၣ်ဂ့ၤဒီးဆှၢပှၤတနံၤဘၣ်တနံၤ တသီဘၣ်တသီ ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် တကးဒံးဘၣ် ပအိၣ်ဘံၣ်အိၣ်ဘၢဘၣ်ဒ်လၢနကဒုဖီလာ်, ပထံၣ်ဘၣ်လၢတၢ်လီၢ်တနီၤဒၣ်လဲာ်န့ၣ် အဝဲသ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘူၣ်ထီၣ်ဘါထီၣ်ဘၣ်ဒၣ်လၢတၢ်သဘျ့ဘၣ်, ဘၣ်ဆၣ်ပဝဲနဖိနလံၤလၢအိၣ်လၢတၢ်လီၢ်တတီၤအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့ဒ်သိးပကဘူၣ်ထီၣ်ဘါထီၣ်ဘၣ်နၤအဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိးတဂီၤညါအံၤဒၣ်လဲာ်န့ၣ် လၢတၢ်ဘူၣ်တၢ်ဘါတကတီၢ် ပနၢ်ဟူဘၣ် တၢ်အုၣ်သးခီဖျိလၢပဝဲၢ်သရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤ ဒီးကဲထီၣ်မးတၢ်ဂံၢ်တၢ်ဘါ တၢ်သူၣ်ခုသးခု တကးဒံးဘၣ်ကဲထီၣ် တၢ်မၤလိလၢပဂီၢ်လၢပကဘၣ်အိၣ်မူခါဆူညါ အကလုၢ်အဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဆၢကတီၢ်ခဲအံၤဒ်မ့ၢ်တၢ်ထုကဖၣ်ဆၢကတီၢ်အသိးန့ၣ် ပၢ်ဧၢ, မ်နကပျၢ်ကွံာ်က့ၤယၤမ့ၢ်ပတၢ်သရူးကမၣ်လၢခိးထီကွံာ်စၢ်တၢ်ဆိၣ်ဂ့ၤကျဲဒီးဒိကနၣ်ဘၣ်ပတၢ်ဃ့ညါလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, တၢ်အဆိကတၢၢ် ပသးအိၣ်ဆၢဂ့ၤဆၢဝါထုကဖၣ်ဘၣ်လၢပဖိမုၣ် Susanna စ့အဂီၢ်န့ၣ်လီၤ. သ့ၣ်ညါဘၣ်လၢအဝဲနီၢ်ကစၢ်ဒၣ်ဝဲတဂီၤညါအံၤ ကဟံးန့ၢ်ဝဲဒၣ်တၢ်ဒိးစူၣ်ဒိးဘျၢန့ၣ်လီၤ. တၢ်ဒိးစူၣ်ဒိးဘျၢအံၤန့ၣ် သုတမ့ၢ်လၢမိၢ်ပၢ်သ့ၣ်တဖၣ်အတၢ်မၢန့ၢ်ဆီၣ်ခံတဂ့ၤ, မ့ၢ်တခီကမ့ၢ်ပှၤတဂၤလၢဃုသ့ၣ်ညါကစၢ်ယွၤနီၢ်နီၢ်လၢအတၢ်အိၣ်မူပူၤ, ဒီးတူၢ်လိာ်ဝဲဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးကဒိးန့ၢ်ဘၣ်သူၣ်သီသးသီ ဒီးတၢ်မူခါဆူညါစ့ၢ်ကီး, ကမ့ၢ်ပှၤတဂၤလၢအိၣ်မူတီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ဖိမုၣ်ဖိအံၤ, ဒ်န့ၣ်အသိးပှၤလၢဘၣ်ထွဲဒီးအမိၢ်ပၢ် ဖံဘူညၣ်တကူၣ် ဒ်နီၢ်ဘၣ်ဒဲး ကဒိးန့ၢ်ဘၣ်တၢ်ဆိၣ်ဂ့ၤတမံၤဃီကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. န့ၣ်အသိးလီၤ ပၢ်ယွၤဧၢ, ပသ့ၣ်ညါဘၣ်စ့ၢ်ကီးလၢတနံၤညါအံၤ မ့ၢ်စ့ၢ်ကီးဝဲဒၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအိၣ်စ့ၢ်ကီးဝဲဒၣ်ခံဂၤ, ဒ်န့ၣ်အသိးအဂုၤအဂၤသ့ၣ်တဖၣ်စ့ၢ်ကီး ကအိၣ်ဝဲန့ၣ် ပတသ့ၣ်ညါဘၣ်. ပသ့ၣ်ညါဒၣ်ထဲခံဂၤလၢပမိၢ်ကၠံ ဒီးပဝဲၢ်မုၣ်သရၣ်မုၣ်စိစိလ့န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ပမိၢ်ကၠံ, အဝဲလၢမူဒံးပှၤတီအကတီၢ် မ့ၢ်ဒိၣ်ထီၣ်ထီလၢပဂီၢ်, မ့ၢ်ဂ့ၢ်ဒ်လဲၣ် ဟ့ၣ်လီၤအသး, တၢ်သ့တၢ်လၢ်လၢအိၣ်ဒီးအီၤန့ၣ် အဝဲတပာ်ခူၣ်လီၤဘါဘၢဝဲဘၣ်. မ့ၢ်တခီန့ၣ် လၢကစၢ်ယွၤတၢ်ဖံးတၢ်မၤအဂီၢ်န့ၣ် အဝဲဟ့ၣ်လီၤအသး မၤဝဲအဂ့ၤကတၢၢ်အသိး ကစၢ်စိာ်ဆှၢတ့ၢ်အီၤ, ဒီးတနံၤညါအံၤ ဒ်ချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤပှဲၤဒီးတၢ်ဂံၢ်တၢ်ဘါအသိးန့ၣ် ခါဆူညါစ့ၢ်ကီး ကချုးန့ၢ်ဘၣ်ဒံးနံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ ဒီးကအိၣ်မူသးခုဘၣ်ဒံးဒီး မိၢ်ပၢ် ဖိလံၤသ့ၣ်တဖၣ် လၢတၢ်လဲၤဆူညါကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်မုၣ်မါမုၣ်စိလ့စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ် လၢတၢ်ဟ့ၣ်လီၤသးလၢယွၤဘီမုၢ်တသးခုကစီၣ်အပူၤစ့ၢ်ကီး ဒ်ကစၢ်သူတ့ၢ်အီၤအသိးန့ၣ် ခါဆူညါကစၢ်ကသူအါထီၣ်အီၤ ဂံၢ်ဘါလၢအလိၣ်ဒီးမ့ၢ်ဂ့ၤ တၢ်ကူၣ်သ့လၢအလိၣ်ဒီးမ့ၢ်ဂ့ၤ ကစၢ်ကဆိၣ်ဂ့ၤအီၤ သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်အချုးန့ၢ်ဝဲနံၤအိၣ်ဖျဲၣ်ဆၢက့ၤ ပှဲၤဒီးတၢ်သူၣ်ခုသးခုအသိးန့ၣ် ခါဆူညါစ့ၢ်ကီး ကချုးန့ၢ်ဘၣ်ဒ်အနံၤအိၣ်ဖျဲၣ်ဆၢက့ၤ ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ ဒီးလၢယွၤတၢ်ဖံးတၢ်မၤအပူၤ ကဒိးန့ၢ်ဘၣ်တၢ်သူၣ်မံသးမုာ် ဒီးပှၤလၢအဘၣ်ထွဲဒီးဟံၣ်ဖိဃီဖိ ပှၤသးဘိမ့ၢ်ဂ့ၤ ဖိခွါဖိကအိၣ်ဆူၣ်အိၣ်ချ့ ဒီးအဝဲသ့ၣ်တဖၣ်ဘၣ်အိၣ်ယံၤလိာ်သးန့ၣ်လီၤ. မ့ၢ်အိၣ်ယံၤလိာ်သးဘၣ်ဆၣ် ကနၢ်ဟူလီၤကစီၣ်လၢမုၢ်ဝဲခိၣ်လဲၤဆူန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတၢ်သူၣ်ခုသးခုတၢ်သူၣ်မံသးမုာ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဆၢဂ့ၤဆၢဝါထုကဖၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. ပစံးဘျုးကစၢ်ဒိၣ်မးလၢကစၢ်ဆိၣ်ဂ့ၤတ့ၢ်ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ သးအနံၣ်အလါမ့တမ့ၢ်အိၣ်လၢအကယၤဒံးဘၣ်ဆၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ် နီၢ်ခိနီၢ်သး ခံမံၤခံကထၢလၢာ်န့ၣ် လၢပှၢ်ဝဲဒၣ်ဒီးကဲထီၣ်မၤတၢ်ဒိထီၣ်ထီလၢပဂီၢ်န့ၣ်လီၤ. ဒ်နဆှၢတ့ၢ်အီၤဒီး နလဲၤဃုာ်တၢ်ဒီးအီၤဒီး လဲၤခီဖျိဘၣ်တုၤလၢဆၢကတီၢ်နၣ်ရံၣ်ခဲအံၤအသိးန့ၣ် ခါဆူညါစ့ၢ်ကီး နကဆှၢကဒီးဒံးအီၤ ဒီးကဒိၣ်ထီၣ်ယိာ်ထီၣ်ဆူၣ်ထီၣ်အါန့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပှၤလၢဟ့ၣ်လီၤသးပဝဲသရၣ်ဒိၣ်န့ၣ်လီၤ. သ့ၣ်ညါဘၣ်လၢအဝဲတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါမ့ၢ်ဂ့ၤ, ဒီးပသ့ၣ်ညါဘၣ်လၢတၢ်ဖံးတၢ်မၤလၢတၢ်ကိးကပၤဒဲးန့ၣ် ကဲထီၣ်ဝဲဒိၣ်ထီၣ်ထီလၢပဂီၢ်, ဒီးအဝဲမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢဟံးစုနဲၣ်ကျဲပျၢၤသ့ၣ်တဖၣ်တကးဒံးဘၣ် အဝဲ ဟ့ၣ်တၢ်လီၢ်တကးဒံးဘၣ် အဝဲ ထီဘိန့ၣ် ကွဲပဝဲပှၤလၢဟဲ အိၣ်ကဒုကိးဒံနီၢ်ဂၤဒဲးန့ၣ် အဝဲကွဲမုာ်ပှၤဒ်သိးပကမၤသကိးဘၣ်တၢ်ဒီးအီၤ, ဒီးမ့ၢ်စ့ၢ်ကီးဒိၣ်ထီၣ်ထီအဂ့ၤကတၢၢ် မ့ၢ်ခိၣ်နၢ်ဂ့ၤကတၢၢ်လၢပဂီၢ်အဃိန့ၣ် ပၢ်ယွၤဧၢ, ပဃ့ညါ ပဆၢဂ့ၤဆၢဝါလၢတၢ်ထုကဖၣ် ဒ်နဆှၢတ့ၢ်အီၤအသိးဒီးနသူအီၤဒိၣ်ဒိၣ်မုၢ်မုၢ်အသိးန့ၣ် ခါဆူညါစ့ၢ်ကီး နကသူအါထီၣ်ဒံးအီၤလၢဘီမုၢ်တသးခုကစီၣ်အဂီၢ်, တဘျီဘျီတၢ်ဆူးတၢ်ဆါလၢမၤတံာ်တာ်အီၤအိၣ်စ့ၢ်ကီးဝဲ ကစၢ်ကဆိၣ်ဂ့ၤမၤဘျါဘၣ်အီၤ, ဒီးကဟ့ၣ်လီၤဘၣ်အသးလၢ ဘီမုၢ်တသးခုကစီၣ်အဂီၢ် တုၤလၢတၢ်လၢတၢ်ပှဲၤတစုကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပှၤလၢဟ့ၣ်လီၤသးဃုာ်ဒီးတဃဲးတဃဲးဒ်မ့ၢ် ပဒီပုၢ်ဝဲၢ်မုၣ်သရၣ်မုၣ်မါမုၣ်အီၤန့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ် အဝဲမ့ၢ်ပှၤတဂၤလၢကစုဒုဖိဘၣ်ဆၣ် အကဒုလီၤတံၢ်လၢတၢ်ကိးကပၤဒဲးန့ၣ်လီၤ. ပၢ်ဧၢ, ဒ်နဆိၣ်ဂ့ၤအီၤ နဟ့ၣ်အီၤတၢ်ကူၣ်သ့ ဒီးနဆှၢတ့ၢ်အီၤအသိးန့ၣ် ခါဆူညါစ့ၢ်ကီး နကဆှၢကဒီးအီၤ တၢ်ရ့လိာ်ဘၣ်ထွဲဒီး တၢ်ဖိဖိလံၤပျဲၢ်ဘီၣ် ပှၤကိးဒံနီၢ်ဂၤဒဲး ကမ့ၢ်တၢ်ရ့လိာ်ဘၣ်ထွဲလၢအမုာ်ဝဲခုၣ်ဝဲလၢအစိာ်န့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒ်န့ၣ်အသိး တၢ်လၢတၢ်အံးထွဲကွၢ်ထွဲတၢ်ဒုးဒီးဖိသ့ၣ်တဖၣ်အပူၤစ့ၢ်ကီး ကစၢ်ကဒုးကူၣ်ဘၣ်ဖးသ့အီၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါလၢကစၢ်ဟ့ၣ်န့ၢ်သးအီၤခံဂၤစ့ၢ်ကီး ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့ ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤမုၢ်တနံၤကဲထီၣ်ပှၤဖျိစိလၢအလီၢ်သနၢၣ်ဒၣ်ဝဲကိးဒံနီၢ်ဂၤဒဲး ဒ်န့ၣ်အသိး မိၢ်ပၢ်ခံခီယၢ်ဘးလၢအဘၣ်ထွဲဒီးအီၤ ကဘၣ်ဘျုးဘၣ်ဆိၣ်ဂ့ၤ ဒီပုၢ်ဝဲၢ်ခံခီယၢ်ဘး ကဘၣ်ဘျုးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤစုာ်စုာ်န့ၣ်လီၤ. သူၣ်ဘီၣ်သးစၢ် ဝဲၤကျိၤသးစၢ် ပှၤလၢတီခိၣ်ရိၣ်မဲဒ်မ့ၢ်ပပုၢ်သရၣ်ဟ့ၣ်သါ ဒီးပဒ့မုၣ်သရၣ်မုၣ်မူလ့ ပၢ်ယွၤဧၢ ဆိၣ်ဂ့ၤအီၤ လၢတၢ်ဂၢၢ်က့ၤပၢၢ်က့ၤ သူၣ်ဘီၣ်သးစၢ်သ့ၣ်တဖၣ်လၢတၢ်ဟ့ၣ်ခီဟ့ၣ်နီၤ ယွၤကလုၢ်ကထါအပူၤမ့ၢ်ဂ့ၤ, ဒ်န့ၣ်အသိးလၢ တၢ်ကၠီသကိးတၢ်သူၣ်သးဆၢတဘျီဘၣ်တဘျီ တၢ်တီခိၣ်ရိၣ်မဲ လၢသူၣ်ဘီၣ်သးစၢ်အပူၤသ့ၣ်တဖၣ်မ့ၢ်ဂ့ၤန့ၣ် ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်သူၣ်စူၤသးစူၤမ့ၢ်ဂ့ၤ ဒ်လဲၣ်တၢ်ဘၣ်ထွဲဒီးသးစၢ်တမ့ၢ်တၢ်လၢအညီဘၣ်. ပၢ်ဧၢ, ဟ့ၣ်အီၤတၢ်ကူၣ်သ့လၢဟဲခီဖျိသးလၢကစၢ်သးဘိယွၤ ဒီးခါဆူညါအတၢ်တိာ် ကစၢ်ကမၤလၢပှဲၤန့ၢ်အီၤ ဒီး ကစၢ်ကဆှၢဒံးအီၤခါဆူညါ, ဒ်န့ၣ်အသိး ဝဲၤကျိၤတကျိၤအံၤကဒိၣ်ထီၣ်ဆူၣ်ထီၣ်အါန့ၢ်အလီၢ်တကးဒံးဘၣ် အိၣ်စ့ၢ်ကီးဒီးပိာ်မုၣ်ဝဲၤကျိၤ ပှၤလၢဟ့ၣ်တီခိၣ်ရိၣ်မဲဒ်မ့ၢ်ပညါဟဲဆၢမ့ၢ်ဂ့ၤ ပဒ့သရၣ်မုၣ်မူလ့ အဝဲသ့ၣ်အိၣ်ဒီးတနံၣ်အတၢ်ဖံးတၢ်မၤ အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်တကးဒံးဘၣ် အိၣ်စ့ၢ်ကီးဒီးတၢ်သိၣ်လိမၤယူၤသ့ၣ်တဖၣ်လၢ ပိာ်မုၣ်ပိာ်မၢၤသ့ၣ်တဖၣ်ကသ့ၣ်ညါလီၤအသးဒီးကပာ်လုၢ်ပာ်ပှ့ၤလီၤအသးတကးဒံးဘၣ် အိၣ်ဒီးတၢ်မၤလိတဘျီဘၣ်တဘျီန့ၣ်လီၤ. တၢ်တိာ်ရဲၣ်ကျဲၤသ့ၣ်တဖၣ် ဒ်အပာ်လီၤဝဲအသိးန့ၣ် ကမၤဝံၤဘၣ်ဝဲဂ့ၤဂ့ၤဘၣ်ဘၣ် ခါဆူညါစ့ၢ်ကီး ကမၤအါထီၣ်ဘၣ်ဒံးဝဲဒ် မၤစၢၤဘၣ်န့ၣ်တက့ၢ်. ခးတၢ်ဝဲၤကျိၤ ကစၢ်ကဆိၣ်ဂ့ၤပှၤလၢဟ့ၣ်လီၤသးကိးဒံနီၢ်ဂၤဒဲး ပဝဲသရၣ်မုၣ်သ့ၣ်တဖၣ်န့ၣ်လီၤ. မ့ၢ်ပှၤလၢအဟ့ၣ်ခီဟ့ၣ်နီၤတၢ်, ဒီးမ့ၢ်ပှၤလၢအသူၣ်လီၤဝဲဒၣ်ခီၣ်တဃာ်လၢဖိလံၤသ့ၣ်တဖၣ်ကသ့ၣ်ညါကစၢ်ယွၤ, ဒီးမ့ၢ်ပှၤလၢအသူၣ်လီၤဝဲဒၣ်တၢ်ချံအဆိကတၢၢ်အဃိန့ၣ် ပၢ်ယွၤဧၢ, ဆိၣ်ဂ့ၤအီၤ, အဝဲသ့ၣ်တဖၣ်တဘျီဘျီဒုးကလီၤဘှါဝဲဒၣ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, ကတိၤကသုခူသူၣ်တၢ်ဒီးအီၤ, ဒီးဟ့ၣ်ဆူၣ်ထီၣ်အဂံၢ်အဘါလၢတၢ်ဟ့ၣ်လီၤသီပူၤ ကဒိးန့ၢ်ဘၣ်တၢ်သူၣ်မံသးမုာ် ခီဖျိလၢထံၣ်ဘၣ်ဖိလံၤသး ဖိလံၤသ့ၣ်တဖၣ်လဲၤတၢ်လၢကျဲမ့ၢ်ကျဲနီၢ်ကသ့မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးသူၣ်ဘီၣ်သးစၢ်သ့ၣ်တဖၣ် ဆၢကတီၢ်ခဲအံၤန့ၣ် ပၢ်ယွၤဧၢ, ပမၤစၢၤလၢပဂံၢ်ဘါတသ့ဘၣ်သ့တမံၤ ပဘိၣ်ဘံအီၤလၢတၢ်ထုကဖၣ်န့ၣ်လီၤ. အဝဲသ့ၣ်တဖၣ်ဖဲလဲၤက့ၤဖံးမၤတၢ်တပူၤလၢ်လၢ်န့ၣ် ကစၢ်ကအိၣ်ဒီးအီၤမ့ၢ်ဂ့ၤဒ်လဲၣ် မ့ၢ်သူၣ်ဘီၣ်သးစၢ်ဒီး မ့ၢ်တၢ်ဆၢ ဆၢကတီၢ်လၢဘၣ်ဃုဝဲဘၣ်တၢ်ကူၣ်ဘၣ်ကူၣ်သ့န့ၣ်လီၤ. လဲၤဃုာ်တၢ်ဒီးအီၤ အံးထွဲကွၢ်ထွဲ ကပူၤဖျဲးဒီးတၢ်ဖီၣ်ဃာ်စၢဃာ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီဒုၣ်အဒါသီ ကျိၣ်မၠိကသ့စ့ၢ်ကီး မၤစၢၤဘၣ်န့ၣ်က့ၤ အဒိၣ်အကမံၤသးစၢ်သ့ၣ်တဖၣ်န့ၣ် အဲၣ်နၤဘျုးနၤပာ်ဒိၣ်နၤလၢအတၢ်မူပူၤ ဒီးအဝဲသ့ၣ်တဖၣ်ကမ့ၢ်ပှၤလၢအဖျိးစိမၤနၢၤတၢ် ဒီးကမ့ၢ်ပှၤသ့ၣ်တဖၣ်လၢ ဂံၢ်ဘါလၢအအိၣ်ဒီးတၢ်သ့တၢ်လၢ်လၢ ကဟ့ၣ်လီၤမၤသကိးဒံးတၢ်လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ် ကသ့မၤစၢၤဘၣ်န့ၣ်က့ၤ ဖိဒံဖိသၣ်ကိးဒံနီၢ်ဂၤဒဲးအတၢ်ဒိၣ်ထီၣ်စ့ၢ်ကီး ပာ်လီၤလၢနစုပူၤန့ၣ်လီၤ. ဆိၣ်ဂ့ၤဒုးဒိၣ်ထီၣ်အီၤ ကအိၣ်ဒီးတၢ်ဒိကနၣ်တၢ်သ့ယူာ်အီၤ ပာ်ကဲမိၢ်ပၢ်သရၣ်သမါ မုၢ်ကနံၤကကဲထီၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးလၢအလီၢ်သနၢၣ်ဒၣ်ဝဲကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. စံးဘၣ်စ့ၢ်ကီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ပသ့ၣ်ညါဘၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် စုထံၣ်တၢ်ဖံးတၢ်မၤတလီၤပလိာ်လိာ်သးဘၣ်. တနီၤန့ၣ်မ့ၢ်ပှၤလၢအမၤဝဲဒၣ်ကသ့ၣ်ကဆီတၢ်မၤ ကစၢ်ကဆိၣ်ဂ့ၤအီၤ ကပူၤဖျဲးဒီးဟီၣ်လာ် ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် ကျိၣ်မၠိကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆၢကတီၢ်ခဲအံၤဒၣ်လဲာ် ပသ့ၣ်ညါဘၣ်လၢတနီၤဒုး ပှၤလၢအမၤဆီၣ်ကရၢၢ်တၢ်မၤန့ၣ် တၢ်ကထဲးက့ၤဝဲဒၣ် သဘ့ဟီၣ်လာ်တကတီၢ်ကအိၣ်စ့ၢ်ကီးဝဲ ဘၣ်သ့ၣ်သ့ၣ်ပၢ်ယွၤဧၢ, နကဆိၣ်ဂ့ၤအီၤလၢတၢ်ဖံးတၢ်မၤပူၤ ကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်မျိုးမျိုး မူခိၣ်ကလံၤသီၣ်ဂီၤတၢ်ခဲလၢာ်ကျဲ သးဘၣ်ဘျီးဘၣ်ဒါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢအဖံးအီၣ်မၤအီၣ်တၢ်လၢတၢ်ကူၣ်လဲၤမၤကၤတကပၤစ့ၢ်ကီး ဆိၣ်ဂ့ၤအီၤ တၢ်ကူၣ်လဲၤမၤကၤ ကထံၣ်ဒီးတံၤသကိးလၢအသးတီဒီးအီၤ ဒီးတၢ်ဖံးတၢ်မၤလၢအမၤဝဲအဖီခိၣ်န့ၣ် ကဘၣ်ဘျုးဘၣ်ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီး ဖိလံၤပျဲၢ်ဘီၣ်တနီၤလၢလဲၤဖံးလဲၤမၤတၢ်လၢထံဂုၤကီၢ်ဂၤကအိၣ်ဝဲ, ထံဆၢကီၢ်ဆၢသ့ၣ်တဖၣ်ကအိၣ်ဝဲဒၣ် ပဆၢဂ့ၤဆၢဝါအီၤ, ဖဲအိၣ်တပူၤလၢ်လၢ် ကမ့ၢ်ပှၤလၢအပာ်ဒိၣ်နၤ, ကမ့ၢ်ပှၤလၢသဒံၣ်တ့ၢ်န့ၢ်တၢ်လၢနၤ, ဃ့တၢ်ဂံၢ်တၢ်ဘါလၢကစၢ်သးဘိယွၤ တၢ်ဖံးတၢ်မၤ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲကအိၣ်ဝဲဒၣ် ဘၣ်သ့ၣ်သ့ၣ် ဘၣ်ဆၣ်သုတမ့ၢ်ပှၤသ့ၣ်တဖၣ်လၢ ဃၣ်ဒူၣ်ချၢအသးလၢကစၢ်သးဘိယွၤန့ၣ် ဒီးပာ်ဒ့ၣ်ပာ်ကမၣ်ကစၢ်သးဘိယွၤတဂ့ၤ, မ့ၢ်တခီကသူၣ်လီၤတၢ်စူၢ်တၢ်နာ်ဒီးဃ့တၢ်ဂံၢ်တၢ်ဘါစိၤစိၤလၢကစၢ်သးဘိယွၤဒီး ကယွၤကမၤတၢ်လီၤလး ဒီးဖဲအဝဲသ့ၣ်အိၣ်တပူၤလၢ် တၢ်ဖံးတၢ်မၤလၢအမၤဝဲန့ၣ် ကဘၣ်ဘျုးဘၣ်ဆိၣ်ဂ့ၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်လၢနၤအံၤ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ အတၢ်လိၣ်ဘၣ်သ့ၣ်တဖၣ်န့ၣ် ပတထံၣ်သ့ၣ်ညါခဲလၢာ်ဘၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, ဒ်န့ၣ်အသိးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ဟံၣ်ဒူၣ်ဃီထွဲကိးဒံနီၢ်ဂၤဒဲးစ့ၢ်ကီးလၢအလီၢ်ဒီးသနၢၣ်ဒၣ်ဝဲ တၢ်လိၣ်ဘၣ်သ့ၣ်တဖၣ်စ့ၢ်ကီး ပတထံၣ်သ့ၣ်ညါဘၣ်. ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်က့ၤ တၢ်လၢအလိၣ်ဒီးအဝဲသ့ၣ်တဖၣ် ဒီးကမ့ၢ်ဟံၣ်ဖိဃီဖိ ခရံာ်တၢ်အိၣ်ဖှိၣ်ဖိ ဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအိၣ်မူစံးဘျုးစံးထီၣ်ပတြၢၤနၤ ဂံၢ်တၢ်ဆိၣ်ဂ့ၤလၢအဘၣ်အီၤဒီးထီဘိန့ၣ် လဲၤတၢ်ဒီးနၤ ရ့လိာ်သးဒီးနၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပှၤလၢဟ့ၣ်လီၤသးလၢခရံာ်တၢ်အိၣ်ဖှိၣ်ပူၤ ဒ်မ့ၢ်ပှၤဖီအီၣ်တ့ၤအီၣ်တၢ်သ့ၣ်တဖၣ်မ့ၢ်ဂ့ၤ, ဖံထူလၢတၢ်ကတဲာ်ကတီၤမ့ၢ်ဂ့ၤ, ဒ်န့ၣ်ဒီးတၢ်ဖှိၣ်ခိၣ်နၢ်သဲးထီကိးဒံနီၢ်ဂၤဒဲးစ့ၢ်ကီး ကမၤသကိးတၢ်လၢတၢ်အဲၣ်တၢ်နၢ်ပၢၢ်လိာ်သးအဒိၣ်အါ, ဆိၣ်ဂ့ၤဘၣ်စ့ၢ်ကီးဒ်ပညါဒီးပပုၢ် ဒီးပဝဲၢ်မုၣ်လၢအဟဲဟ့ၣ်လီၤသးလၢ ဟဲဒီး ကတဲာ်ကတီၤတၢ်အီၣ်တၢ်အီလၢပဂီၢ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ, ခီဖျိလၢအဝဲသ့ၣ်ဟ့ၣ်လီၤဘၣ်သးအဃိသတးန့ၣ် ကဒိးန့ၢ်ဘၣ်က့ၤတၢ်သူၣ်ခုသးခု တၢ်သူၣ်မံသးမုာ်သ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပှၤလၢဘူၣ်သကိးဘါသကိးတၢ်လၢ Facebook live stream မ့ၢ်ဂ့ၤ, YouTube မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. တနီၤနီၤဒ်တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ် အကလုာ်ကမျိုးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲး, တဂၤလၢလီၢ်တဂၤလၢသနၢၣ်ဒၣ်ဝဲ ကဘၣ်ဘျုးဘၣ်ဆိၣ်ဂ့ၤ, ဒ်န့ၣ်အသိးတနီၤနီၤန့ၣ် တၢ်ဆူးတၢ်ဆါမၤတံာ်တာ်အီၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်ပှၤလၢအလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါကိးဒံနီၢ်ဂၤဒဲး, ပၢ်ဧၢ, ပဂံၢ်ထီၣ်တလၢာ်ဘၣ် ကိးမုၢ်ဂီၤန့ၣ် ပနၢ်ဟူဘၣ်ပဝဲၢ်သရၣ်ဒိၣ်ဂံၢ်ထီၣ်ဝဲတဂၤဘၣ်တဂၤန့ၣ်လီၤ. ဒ်န့ၣ်အသိးပထံၣ်ဘၣ်လၢတၢ်ဆူးတၢ်ဆါစ့ၢ်ကီးတလီၤပလိာ်လိာ်သးဘၣ်. ပၢ်ယွၤဧၢ, ဆိၣ်ဂ့ၤအီၤတဂၤလၢအလီၢ်သနၢၣ်ဒၣ်ဝဲ တၢ်တူၢ်ဘၣ်ခီၣ်ဘၣ်အဖီခိၣ်န့ၣ် သုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်သးဘိယွၤတဂ့ၤ, လၢအတၢ်တူၢ်ဘၣ်ခီၣ်ဘၣ်အဖီခိၣ်အံၤန့ၣ် အဝဲသ့ၣ်ကပလၢၢ်ဘၣ်ဒ်ကစၢ်ဟ့ၣ်အီၤတၢ်ဂံၢ်တၢ်ဘါလၢတူၢ်ဝဲတနံၣ်ခီၣ်ဝဲကကဲ, ဒီးမ့ၢ်တတီဘၣ်ကစၢ်တၢ်ဆိၣ်ဂ့ၤကျဲန့ၣ် ကစၢ်ကမၤဘျါက့ၤဒံးအီၤ ဒီးအဝဲသ့ၣ်ကကဲထီၣ်ဘၣ်ဒံးတၢ်အုၣ်သးလၢကစၢ်သးဘိယွၤအလၤကပီၤအဂီၢ်ကိးဒံနီၢ်ဂၤဒဲးကသ့စ့ၢ်ကီး, ပၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ယွၤပှၤဂီၢ်မုၢ်လၢစုလီၢ်ခိၣ်လၢတၢ်လီၢ်တတီၤအံၤကိးဒံနီၢ်ဂၤဒဲး တဂီၤညါအံၤ ပတၢ်ဟဲဆူသရိာ်စိမိၤတဂီၤညါအံၤန့ၣ် ပကဟဲလၢတၢ်ဂ့ၢ်အါမံၤန့ၣ်လီၤ. တနီၤန့ၣ် ပကဟဲဒီးတၢ်စံးဘျုးဆၢက့ၤနၤ, တနီၤန့ၣ် ပကအိၣ်ဒီးပတၢ်ဝံယိာ်ဃၢသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, တအိၣ်သဒၢလၢကစၢ်သးဘိယွၤမဲာ်ညါဘၣ်, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ်, ဒီးဆၢကတီၢ်ဒံးပှၤခါဆူညါ ပကမ့ၢ်ပှၤသ့ၣ်တဖၣ်အးလီၤပသးလၢနစုပူၤ, အိၣ်မူဒ်တၢ်ဘၣ်နသးအဂီၢ် မၤစၢၤဘၣ်ပှၤန့ၣ်တက့ၢ်. ပဃ့ထီၣ်တၢ်လၢနၤအံၤတၢ်ဂ့ၢ်ဒိၣ်ဘၣ်ခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိခရံာ်ကစၢ်တဂၤဃီ မ့ၢ်လီၤတၢ်အဲၣ်ပၢ်ယွၤအလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သ သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ် ကလီၤကဒုဘၣ်လၢတနံၤအံၤပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢတနံၤအံၤပခိၣ်ပနၢ်သ့ၣ်တဖၣ် လၢဟဲဒီးကူၣ်သကိးပှၤလီၤဆီလၢကီၢ်ဆီထံး ခးတၢ်မုၢ်နံၤ သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးအလိၤ, ဃုာ်ဒီးတနံၤအံၤကစၢ်ပှၤဂီၢ်မုၢ်လၢဟဲဒီးသုးဘူးသးလၢသရိာ်စိမိပူၤ, ပာ်ဖှိၣ်သးလၢသးတဖျၢၣ်ဃီ, ဘူၣ်သကိးဘါသကိးယွၤ, တနီၤကအိၣ်ဒီးတၢ်ဝံယိာ်ဃၢ တနီၤကအိၣ်ဒီးတၢ်ဆူးတၢ်ဆါ, တနီၤကအိၣ်ဒီးတၢ်တြီမၤတံာ်တာ်အကလုာ်ကလုာ်လီၤ. ပဒီပုၢ်ဝဲၢ်သ့ၣ်တဖၣ်လၢ line ဖီခိၣ်လၢ Facebook live stream, YouTube လၢ Zoom meeting ကိးဒံနီၢ်ဂၤဒဲးအလိၤ, အဒိၣ်အါကစၢ်ဖိမုၣ်ခွါလၢချုးနံၤအိၣ်ဖျဲၣ်ဆၢက့ၤတနံၤအံၤကိးဂၤဒဲး, လီၤဆီဖိမုၣ်စၢနၤစ့လၢတနံၤအံၤကဟံးန့ၢ်တၢ်ဒိးစံးဒိးဘျၢ, ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲး, တဂီၤညါအံၤ တၢ်အိၣ်မူလၢအပၢၤဒံးထံကျဲဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ပကလဲၤသကိးဆူတၢ်ဒိးစံးဒိးဘျၢ.